ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, တဟါညါအံၤဟဲလီၤဒီးလံနီၤ, ကတဲပၠးန့ၢ်သုဒီးတၢ်တဲဖိတဖျၢၣ်, တၢ်တဲနီၢ်ကီၢ်နီၤ လၢကဲထီၣ်သးနီၤ ဖဲကီၢ်ပယီၤပူၤနီၤ. အဃိန့ၣ် တၢ်တဲဖိတဖျၢၣ်မ့ၢ်ဒၣ်တၢ်တဲလီၤပျံၤနီၤ, တၢ်လီၤပျံၤနီၤ လၢကဲထီၣ်သးနီၤ, ဘၣ်ဃးဒီးပှၤသံပှၤကၠီသ့ၣ်တဖၣ်န့ၣ် လီၤပျံၤဒိၣ်မးနီၤ, အိၣ်တပှၢ်တၢၢ်လီၤ ဖဲကီၢ်ပယီၤပူၤဒီးနီၤ. ပှၤနီၤဒုးလဲၤခီဖျိဘၣ်တပှၢ်တၢၢ်လီၤနီၤ. ခဲခဲအံၤဖါတံၢ်တဂၤအံၤ အဝဲကတဲပၠးက့ၤဝဲဒၣ် အီၤဒီးဖိခွါတၢ်လဲၤခီဖျိနီၤ, လၢအဝဲသ့ၣ်ဘၣ်လဲၤခီဖျိဒ်လဲၣ်နီၤ, လၢတၢ်ဘၣ်ဃးဒီးတၢ်သံတၢ်ပှၢ်သ့ၣ်တဖၣ်န့ၣ်နီၤ. ဖါတံၢ်န့ၣ်နီၤ ပှၤကိးဝဲမံၤလၢ ဖါတံၢ်ဖးပနၢ်နီၤ, ဒီးအဖိခွါန့ၣ် ပှၤကိးဝဲမံၤလၢဖါသူၣ်ဂဲၤန့ၣ်လီၤ. ဖါတံၢ်တဂၤန့ၣ်နီၤ မ့ၢ်ပှၤတဂၤလၢမၤစၢၤတၢ်လၢသီခါဖၠၣ်နီၤ, အဝဲန့ၣ် အမူဒါန့ၣ်မ့ၢ်မနုၤလဲၣ်န့ၣ် မ့ၢ်ဝဲဒၣ် အဝဲပှၤလၢပှၤမ့ၢ်သံန့ၣ် အဝဲဘၣ်ဒွဲၣ်အူအီၣ်က့ၤဝဲမး, အဝဲဘၣ်ဒွဲၣ်အူအီၣ်က့ၤပှၤကညီယဲန့ၣ်မး. အဃိန့ၣ် အဝဲန့ၣ်မၤတ့ၢ်ဝဲဒၣ်န့ၢ်ဖးယံာ်လံနီၤ, လီၤကၠိကၠိလၢအဖံဖုကၠိလံ, အဝဲန့ၣ်န့ၣ် အဖံ အဖုဝံၤလီၤန့ၣ် အဝဲအီ အပၢ်ဝံၤလီၤ အဝဲအီယဲန့ၣ်မး, လီၤတကၠိတကၠိယဲန့ၣ်မး. ဘျီန့ၣ်နီၤ ဘၣ်တနံၤန့ၣ်နီၤ အဝဲတဲန့ၢ်အဖိခွါန့ၣ် ဖိခွါဧၢနီၤ, နမၤက့ၤတၢ်လၢပၢ်လီၢ်သ့ဧါနီၤ, ပၢ်ဒုးသးပှၢ်လံနီၤ, မၤတကဲလၢၤဘၣ်, မၤလဲၤလိာ် မၤစးလၢသ့ၣ်ညါလီၤသးန့ၣ် လၢညါလံၤလံၤန့ၣ် မၤတ့ၢ်တုၤလၢခဲန့ၣ် ပှၤပၢ်မၤတပ့ၢ်လၢၤဘၣ်, မ့ၢ်နမၤလၢပၢ်လီၢ်ကသ့ဧါနီၤ. အဖိခွါဒုးဆိကမိၣ်ဝဲ မၤသ့လီၤနီၤ, မၤလၢမၤန့ၢ်တၢ်ဘူၣ်ဒုးဂ့ၤလီၤမး, လၢသးဂီၤက့ၤ လၢဟံၣ်ဖိဃီဖိဂီၢ်ယဲဒုးဂ့ၤလီၤမးနီၤ. ဘျီန့ၣ်န့ၣ် အဝဲ ဖါသူၣ်ဂဲၤန့ၣ် အဝဲန့ၣ်မ့ၢ်ပှၤတဂၤလၢမၤအီၣ်ဃုာ်မၤအီသံလီၤနီၤ, အိၣ်ယိယိဖိနီၤ, လၢညါဒုးပှၤမ့ၢ်ဝဲလဲၣ် မ့ၢ်ပှၤဒုး အဝဲမၤတဘၣ်ဘၣ် အဝဲယါထၢၣ်ဃၣ်လီၤနီၤ, ပှၤန့ၣ် ကနၤလီၤပှၤန့ၣ် အီသံးအီညါဖီ အီတၢ်ခဲလၢာ်လီၤနီၤ, အီပံၤအီယါမါ မုာ်ရၣ်ဝဲန့ၣ်, တၢ်မၤခဲခဲဒုးအိၣ်မူဂ့ၤအိၣ်မူဝါထီၣ်လံနီၤ, အပၢ်မၢက့ၤန့ၣ်ဒီးနၢ်ဟူဝဲဒၣ်အီၤနီၤ, မ့ၢ်ထီၣ်က့ၤပၢ်လီၢ်ဒီးမၤက့ၤတၢ်လၢတၢ်ဘူၣ်တၢ်ဘါနီၤ, မၤက့ၤကဲကဲဒုးမၤစၢၤတၢ်လၢသီခါဖၠၣ်ယဲဒုးကန့ၢ်ဘူၣ် ကဲဒုး ဆိကမိၣ်ဝဲဂ့ၤလီၤမးနီၤ, ပၢ်တဲအၢၣ်လီၤအပၢ်န့ၣ်သ့နီၤ. ဘျီန့ၣ်နီၤ တံၢ်ဖးပနၢ်န့ၣ်နီၤ တဲန့ၢ်အဖိခွါန့ၣ်ဂ့ၤလံ, တၢ်မၤတၢတၢတဘျီန့ၣ် ပၢ်ကလဲၤပၠးနၤ, ပၢ်ကပၠးနၤ ပှၤကဘၣ်မၤဒ်လဲၣ်ဒ်လဲၣ်, ပှၤဒွဲၣ်အူအီၣ်ပှၤကညီန့ၣ် ပှၤကဘၣ်မၤဒ်လဲၣ်ဒ်လဲၣ်, ပၢ်ကပၠးနၤ လဲၤပိာ်ပၢ်ခံ, ပၢ်ကပၠးနၤမူးမူးနီၢ်နီၢ်လီၤ. ဘျီန့ၣ် အဝဲသ့ၣ်ခံဂၤန့ၣ်လဲၤနီၤ လဲၤလဲၤလဲၤနီၤ လဲၤလၢပှၤဒွဲၣ်အူအီၣ်ပှၤကညီလီၢ်န့ၣ်, အလဲၤလီၤန့ၣ် ဝဲဘၣ်လၢကဘၣ်ဒွဲၣ်အူအီၣ်ပှၤကညီတဂၤနၤ ဘၣ်မဲာ်နၤ ဘျီအဝဲကပၠးဖိခွါနၤဧၢနီၤ. ဘျီတဲဖိခွါအံၤ ဘၣ်မၤကဲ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  ဘၣ်ဒွဲၣ်ကဲကဲ ဘၣ်ဃးကဲကဲ ဘၣ်မၤကဲကဲအံၤနီၤ, ပှၤဖိခွါကွၢ်ဝဲ အပၢ်နတၢ်ဃးပြဲလၢတၢ်ဂ့ၢ်ကီအိၣ်ဘၣ်, တၢ်ဝဲတၢ် တၢ်ညီသံလီၤဒီး တၢ်ဒ်သိးဒီးဖိသၣ်တၢ်လိာ်ကွဲလဲၣ်, အံၤစ့လီၤ ပၢ်ဘၣ်နီတမံၤဘၣ်, တၢ်နပၠးနီၢ်ကီၢ်နလိပၠးယၤဘၣ်, ယမၤသ့လၢၤ ဘၣ်နီတမံၤဘၣ် တၢ်ဂ့ၢ်ကီအိၣ်ဘၣ် နပၠးတၢ်က တၢ်သးမၤဘၣ်လီၤပြဲလီၤပၢ်, အံၤစ့လီၤ လီၢ်ခံဘျီန့ၣ် သးဟဲတဂၤ အံၤစ့လီၤ ဘၣ်နီတမံၤဘၣ်. ဖိခွါနပြဲန့ၣ်ပြဲဧၢ, တၢ်မၤပၢ်ကတဲနၤတၢ်တခါနီၤ, နမ့ၢ်ဟဲမၤတၢ်မၤလၢလီၢ်ခံတဂၤန့ၣ်နီၤ, နမ့ၢ်တိၢ်နီၣ်ပာ်ဃာ်တၢ်တခါ သးကတဲပၠးနၤ, နမ့ၢ်နၢ်ဟူတၢ်ကိးနမံၤနီၤ, နမ့ၢ်ထံၣ်တၢ်တမံၤမံၤ လၢနကပိာ်နကပၤဂ့ၤ တၢ်တခါခါဂ့ၤန့ၣ်နီၤ, တၢ်မ့ၢ်ကိးဘၣ်နမံၤသ့ၣ်သ့ၣ်, တၢ်မ့ၢ်ကိးအဝဲကိးနၤတမံၤမံၤလၢနတသ့ၣ်ညါပာ်သူၣ်ပာ်သးန့ၣ် တဘၣ်ကိးဆၢတဂ့ၤတဲဝဲ, တဲန့ၢ်အဖိခွါန့ၣ် တဘၣ်မၤနီတမံၤတဂ့ၤမး, အိၣ်လၢနလီၢ်နကျဲန့ၣ် မၤတၢ် မၤတၢ်နတၢ်ဖံးတၢ်မၤန့ၣ်. ဘျီန့ၣ် အဝဲတဲန့ၢ်အပၢ် မ့ၢ်ပၢ်သးအၢၣ်လီၤနၤ သးကတိၢ်န့ၢ်ဃာ်မူးမူးနီၢ်နီၢ်လီၤ, သးတမၤစိမၤစဲးသးဘၣ်. သီခါဖၠၣ်ဒီးအဝဲသဝီန့ၣ်နီၤ, အဝဲအိၣ်သဝီန့ၣ် အဝဲနဘၣ်လဲၤတၢ်ဖးယံာ်ဖိညါယဲ, အဝဲဘၣ်မ့ၢ်လဲၤလၢခီၣ်န့ၣ် ကဘၣ် 10 မံးနံး, အမံးနံး 10 15 မံးနံးဖဲန့ၣ်မး. ဘျီန့ၣ် အဝဲပမ့ၢ်တဲလၢအဖုၣ်န့ၣ်နီၤ အဝဲ ဘၣ်က့ၤလၢအကလဲၤလံနီၤ, ဒီတဘျီညါ အဝဲပၢ်တပၢ်လၢၤဘၣ်နီၤ, အဝဲကဲဒၣ်တၢတၢတဘျီနီၤ လၢအဝဲအဂီၢ်န့ၣ် ကဘၣ်ဒွဲၣ်အူအီၣ်ပှၤကညီန့ၣ်, ပှၢ်နီၤ ဖဲန့ၣ်န့ၣ် အိၣ်အီၤတဂၤလီၤနီၤ, အဝဲမၤဝဲဒ်သိးဒီးအပၢ်ပၠးအီၤန့ၣ်နီၤ, မၤဝဲဒွဲၣ်က့ၤထီၣ်ဝဲကဲန့ၣ်နီၤ, အဝဲတၢ်မၤဖဲတၢ်လီၢ် အဝဲတၢ်သွၣ်ခိၣ်ဖဲန့ၣ်နီၤ, အဝဲဒၣ်အကဲဒၣ်သဝီဆံးနီၤ, အဝဲသဝီဆံးလီၤနီၤ, သီခါဖၠၣ်နာ်က့န့ၣ် အဝဲကျိၣ်စ့တအိၣ်အါဘၣ်ထံဧါ, ဘျီန့ၣ် ပှၤတဟဲမၤဘူၣ်တၢ်အါယဲၢ်ဘၣ်လီၤ, သီခါဒိၣ်နာ်က့န့ၣ် အဝဲကျိၣ်စ့တအိၣ်အါယဲၢ်ဘၣ်, အဃိန့ၣ် တၢ်သွၣ်ခိၣ်န့ၣ် ကဲတၢ်သွၣ်ခိၣ်ယိယိလီၤမး. ဘျီန့ၣ် ပှၤအဝဲပှၤဒွဲၣ်အူအီၣ်ပှၤကညီန့ၣ် အဝဲသ့ၣ်ဒွဲၣ်အူအီၣ်မၤအီၣ်လၢသ့ၣ်ပူၣ်ခိၣ်ကဲန့ၣ်လီၤမး, ဒွဲၣ်အူအီၣ်မၤကဲထီၣ်ဝဲကဲန့ၣ်လီၤမး, တမ့ၢ်ပှၤဒွဲၣ်အူအီၣ်လၢဂုၢ်ဘၣ်ထံဧါ, ဒ်သိးမ့ၢ်လၢဝ့ၢ်ဒိၣ်ထီပှၤမၤလၢဂုၢ်ပူၤ ပှၤဒွဲၣ်လၢဂုၢ်ပူၤလီၤမး, အဝဲသ့ၣ်အဒွဲၣ်ဝဲလၢတၢ်ချၢယဲန့ၣ်ထံဧါ, လၢပျီပူၤယဲန့ၣ်. မၤဝဲလၢသုးပူၤခိၣ်န့ၣ် ဒွဲၣ်ကဲၤထီၣ်ညီယဲန့ၣ် အဝဲအီၤဒီး ဒွဲၣ်ကဲၤထီၣ်လီၤန့ၣ် အိၣ်ဖဲ ပျီပူၤတစဲးဖိမး တၢ်အပိာ်ပာ်န့ၣ်အိၣ်ဒီးအဝဲ သ့ၣ်ပှၢ်သ့ၣ်ထံၣ်အိၣ်ဒီးအဝဲ ဖဲဖဲ အဝဲသ့ၣ်ပှၢ်ကတီၢ်ထံးဝဲ နကွၢ်ကၠိဖျါ နကွၢ်ကၠိ အိၣ်တကွၢ်မဲာ်ညါမး ကွၢ်ကၠိဖျါအဝဲသၢဖျၢၣ်ဒံးဧါ ဒ်သိးပှၤတ့ဃာ်ဝဲဒၣ်ဒ်သိး ဂူန့ၣ်ထံၣ်ဧါ လၢဘံလါမ့ၤန့ၣ်ထံၣ်ဧါ အိၣ်သၢဖျၢၣ်မး ဖဲန့ၣ် ဒ်သိးပှၤမ့ၢ်သံ ဒ်သိးပှၤသံဆူၣ်သံကၠီသ့ၣ် ဒ်သိးကါတဲာ်ဝဲညီသ့ၣ်န့ၣ် ပှၤလဲၤပာ်လီၤဖဲန့ၣ်မး ပှၤဘၣ်ပာ်ဝဲနံၤ 100 ထံၣ်ဧါ ပှၤဃုသ့ၣ်ညါဂ့ၤ တၢ်ဂ့ၢ်တၢ်ကျိၤမ့ၢ်လၢမး ဒ်သိးပှၤက့ၤထုးထီၣ်က့ၤယဲန့ၣ်ထံၣ်ဧါ အဃိန့ၣ် အဝဲ ထံၣ်နီၤဒွဲၣ်ဝီၢ်ကုၢ်ဝဲညီဖဲန့ၣ်န့ၣ် အဝဲကွၢ်ကၠိဝဲဖျါနီၤ အဝဲဂူသၢဖျၢၣ်န့ၣ်န့ၣ် ဒ်သိးပမ့ၢ်တဲလၢဒ်သိးယိၤကီၢ်န့ၣ်ထံၣ်ဧါ အိၣ်ဒ်သိးပှၤမၤ ပှၤတ့ထီၣ်ဘံလါမ့ၤ ဒ်သိးထံဘိကျါန့ၣ်မး အိၣ်ဝါဝါတဖျၢၣ်တဖျၢၣ်တဖျၢၣ်န့ၣ်ထံၣ်ဧါ အိၣ်ဝဲဒၣ်ဖဲန့ၣ်သၢဖျၢၣ် ဖဲတၢ်သၢဖျၢၣ်န့ၣ်အပူၤန့ၣ် ပှၤလဲၤပာ်နုာ်လီၤပှၤသံဖဲန့ၣ်လွံၢ်ဂၤမးနီၤ လွံၢ်ဂၤကဲဒၣ်ဖုပှၢ်တဂၤ အဝဲပိာ်မုၣ်တဂၤ ပိာ်ခွါဖိတဂၤ ဒီးအဝဲ အဝဲတဂၤန့ၣ် အကဲဒ်သိး အဆွေမျိုးတအိၣ်ဘၣ်ထံၣ်ဧါ ဒ်သိးအဟံၣ်ဖိဃီဖိလၢပှၤတသ့ၣ်ညါဘၣ်ထံၣ်ဧါ အဃိန့ၣ် ပှၤလဲၤပာ်ဖဲန့ၣ်လွံၢ်ဂၤ ပှၤပာ်ဖဲတၢ်သၢဖျၢၣ်န့ၣ်အပူၤန့ၣ် ဒ်သိးပှၤတအဲၣ်ဒိးမၢပှၤကၠိၣ်ကျါန့ၣ် အုၣ်သံဘၣ်မး ထံၣ်ဧါ ဒ်သိးမ့ၢ်ထံဒိၣ်ကီၢ်လဲၢ်ကျိဝါသ့ၣ်ကီၢ်န့ၣ် ပှၤပာ်လၢယံၤကဲသ့ၣ်တၢ်ပူၤဒ်သိးဒီး ထံၣ်ဧါ ဒ်သိးသုတနၢအုၣ်တဂ့ၤအဃိန့ၣ် ပှၤပာ်ယဲန့ၣ်မး အဃိန့ၣ် ပှၤလဲၤပာ်ဝဲဒၣ်တၢ်လွံၢ်ဂၤန့ၣ် ဖဲတၢ်သၢဖျၢၣ်န့ၣ်အကိာ်ပူၤန့ၣ် ဒ်သိးတအုၣ်ဘၣ်န့ၣ် လၢလီၢ်ခံပှၤကွၢ်ပှၤစ့တၢ်ဂ့ၢ်မ့ၢ်ဝံၤမး ပှၤဒွဲၣ်အုၣ်ဝီၢ်ဂ့ၤထံၣ်ဧါ ပှၤမၤကဲန့ၣ် ဘျီန့ၣ် တၢ်နၤန့ၣ် ဖါသူၣ်ဂဲၤန့ၣ် အဝဲဆ့ၣ်နီၤနီၤ ဒွဲၣ်အုၣ်ဝီၢ်ဝဲညီန့ၣ် ဆ့ၣ်နီၤလီၤန့ၣ် ပှၤတၢ်ကၢၣ်သး အဝဲဆ့ၣ်နီၤဂဲၤဖိနၤ ကုၢ်ထီၣ်ဝဲညီဃဲဃဲဘျီန့ၣ် ပှၤတၢ်ယံၤလၢပှၤအဝဲဆ့ၣ်နီၤ အဝဲဂဲၤဖိဃဲဃဲနီၤ ဂဲၤဖိသၢနီၤ ဖဲန့ၣ်ခါဒုး ဘၣ်လၢမုၢ်နၤခီဘူးထီၣ်လၢအနၣ်ရံၣ် 10 ဘၣ်ထီၣ်လၢနလံနီၤ ဖဲန့ၣ်ခါန့ၣ် အဝဲဆ့ၣ်နီၤဂဲၤဖိဆၢကတီၢ်န့ၣ် အဝဲကုၢ်ထီၣ်ဝဲညီန့ၣ် ပၢ်တဂၤန့ၣ် အူအီၣ်လီၤတဝါလံနီၤ မ့ၢ်တဲန့ၣ်တက့လံမးနီၤ အဝဲဘျီန့ၣ် အဝဲဆိကမိၣ်ဝဲ ပှၢ်နၤတၢ်န့ၣ် ပှၢ်လၢပှၤကညီန့ၣ်ကုၢ်လီၤန့ၣ် အဝဲဂဲၤဆၢထၢၣ်မး တၢ်လၢပှၤကညီန့ၣ်နကုၢ်န့ၣ် အဝဲဆၢထၢၣ်ရီၤယဲန့ၣ်မး ပှၢ်အဝဲ ဆိကမိၣ်ဝဲကလဲၤဟံးန့ၢ်သ့ၣ်ဒီးကတီၢ်က့ၣ်လီၤဝဲမး ပှၢ်အဝဲလဲၤဟံးန့ၢ်သ့ၣ်လီၤ အဝဲတီၢ်က့ၣ်လီၤလီၤန့ၣ် ပှၢ်အဝဲ ဒ်သိးဒီး ဖဲအဝဲ တီၢ်လီၤကဒါက့ၤပှၤ အဝဲပှၤသံ လၢအကုၢ်ထီၣ်ဝဲဆၢထၢၣ်တဂၤန့ၣ် အဝဲတီၢ်လီၤဝဲပြီကလာ်ဘျီဒုး လၢအဝဲကွၢ် အဝဲတီၢ်ကွၢ်ယဲန့ၣ် တၢ်မၤလၢအမဲာ်သၣ်ချံလၢအကပၤန့ၣ် အဝဲထံၣ်ဝဲဒၣ်တၢ်ဟဲတခါမးနီၤ ဒ်သိးသူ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 န့ၣ် အဝဲအဃိ ဖဲအဝဲဂုၢ်တဖျၢၣ်န့ၣ် ဖဲဒ်သိးအဝဲတၢ်သၢဖျၢၣ်န့ၣ်န့ၣ် အဝဲကပၤန့ၣ် အဃိဖဲန့ၣ်န့ၣ် အဝဲသ့ၣ်ညါဝဲ ကဘၣ်မ့ၢ်ပှၤကညီတဂၤ တၢ်ကွၢ်ဝဲ တကွၢ်ဘၣ်နာ်က့ မဲာ်သၣ်ချံန့ၣ် နသ့ၣ်ညါလီၤဒ်သိး နမ့ၢ်ကွၢ်လီၤတၢ်တဒ်န့ၣ် တၢ်မ့ၢ်ဟိးလၢနကပူၤပၤန့ၣ် နကွၢ်ဖျါမး အကဲဒ်သိးမ့ၢ်ပှၤကညီန့ၣ် အဖျါဒ်သိးပှၤကညီန့ၣ်န့ၣ် ပှၢ်အဝဲ အဝဲနာ်က့ပှၢ် ခိၣ်ကဖီအံၤလီၤနၤ ကယီကယီ ပှၢ်နၤဆိကမိၣ်ဝဲ ပှ့ၤတၢ်ဒုးမ့ၢ်လၢၤဘၣ်လံ ဘျီတၢ်မ့ၢ်ဆိကမိၣ် တိၢ်နီၣ်ဃာ်ဝဲအပၢ် တၢ်တဲနၤ တပာ်သူၣ်ပာ်သးနီတမံၤ တကျ့ၣ်ဘိဘၣ် တဆိကမိၣ်နီတမံၤဘၣ် တၢ်မ့ၢ်တၢ်နီတမံၤဘၣ် တၢ်ကြီလီၤ ဆိကမိၣ်ယဲန့ၣ် ပာ်လီၤသးယဲန့ၣ်မး ဘျီဝဲခိးဒီးတစဲးဖိဒီးဘျီန့ၣ် ပှၤကၠိၣ်တကျီန့ၣ် အဝဲဝီၢ်လၢာ်နီၤ ဝီၢ်လၢာ်ဘျီန့ၣ် အဝဲ မၤပျီတၢ်ပြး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  မၤစ့တၢ် မၤလ့တၢ်ဂ့ၤတၢ်လီၢ်ဘျီဒီး ပှၢ်အဝဲဒ်နီၤ အဝဲက့ၤလၢဟံၣ်နီၤ ဘျီဒီးအဝဲမံပၢၢ်ထီၣ်ခီလီၤန့ၣ် အဝဲတဲပၠးပၢ်နီၤ ဒ်သိးမနၤဂ့ၤ အဝဲတၢ်ကဲထီၣ်သးဒီးကလဲၣ် အဝဲထံၣ်မနုၤလဲၣ်မးနီၤ ပှၢ်အဝဲတဲဒၣ်ပၢ် မနၤဂ့ၤသးထံၣ်တပျၢ်တၢ်တခါနီၤ အဝဲတမုာ်ဘၣ်သးနီတစဲးဘၣ်နီၤ သးကဆိကမိၣ်ဃဲးဃဲး တၢ်မၤပၢ်တဲနထံၣ်မနုၤလီၤ သ့ၣ်ညါဘၣ်တဲဝဲဒၣ်သးထံၣ်တၢ်ဟးလၢသးကပၤဂၤသူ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 တခါနီၤ ဘျီပၢ်တဲအီၤ မ့ၢ်နီတမံၤဘၣ်တၢ်န့ၣ် အဝဲ ဘၣ်သ့ၣ်ထိၣ်လၢတၢ်ပာ်ဖီ ယူၤကဒုလၢ် အဝဲဖျါလီၤလၢ ဟီၣ်ခိၣ်လိၤတၢ်ကပၤယဲန့ၣ်အသိးနီၤ တၢ်ဖဲဘၣ်လၢလါဆဲးလီၤယဲ မုၢ်နၤခီနၣ်ရံၣ် 10 ဖဲန့ၣ် လါဆဲးလီၤလံနီၤ ဖဲန့ၣ်န့ၣ် လါကပီၤလီၤယဲန့ၣ်မး အပၢ်ဆိကမိၣ် ပၢ်တဲအီၤယဲန့ၣ်မး အဝဲတပာ်နီတမံၤဘၣ် အဝဲ ဖါသူၣ်ဂဲၤန့ၣ် ပၢ်တဲအီၤယဲန့ၣ်ဒီး ဒီးကဲန့ၣ်ယါဒီး အဝဲ သးခုလီၤဖဲန့ၣ်တစဲးမး ပၢ်တဲယၤ အပၢ်အီၣ်တၢ်မၤလံၤလံဖဲန့ၣ်ဒီး တဲအဖိယဲန့ၣ် အဖိနာ်က့တၢ် နာ်အီၣ်ပၢ် အဃိန့ၣ် ဆိကမိၣ်ဝဲ အ့စ့လၢယၤဒီး မ့မ့ၢ်ကဲန့ၣ် ကဲန့ၣ်ယါဒီးပၢ် ဘျီန့ၣ် အဝဲအိၣ်ခိးဒီးတနွံခံနွံဒီးနီၤ ပှၢ်ဖဲန့ၣ် ပှၤသံအါထီၣ်တဂၤဒီးနီၤ ပှၤသံအါထီၣ်တဂၤလီၤဒီး အဝဲန့ၣ် ကဘၣ်လဲၤကုၢ်လီၤနီၤ အဝဲလဲၤကုၢ်ဝဲန့ၣ် လဲၤကုၢ်လီၤဝဲ အဝဲမၤကဲၤထီၣ်မိၢ်လၢပျီပူၤန့ၣ်နီၤ ဖဲအဝဲလဲၤမၤကဲၤလီၤလီၤလၢညါန့ၣ် မၤကဲၤထီၣ်လီၤပှၢ်တၢ်န့ၣ် တၢ်နၤန့ၣ် လါတကပီၤလီၤလၢၤဘၣ်နီၤ ဘျီန့ၣ် အဝဲမၤကဲၤထီၣ်မိၢ်တၢ်ကပီၤဒိၣ်လီၤဒီး နကွၢ်ကၠိတၢ်ဖျါတၢ် နကွၢ်ကၠိတၢ်နၢၣ်ထံးတၢ်ကပၤထံးကျါန့ၣ် နကွၢ်ဖျါဖဲ အ အဝဲ တၢ်သၢဖျၢၣ်န့ၣ်မး တၢ်ဝါသၢဖျၢၣ်န့ၣ် အဝဲကပၤန့ၣ် ပၢ်အဝဲမၤအဝဲကုၢ်ပှၤညီလီၤဒီး အဝဲကွၢ်ကၠိဖျါဝဲပှၤခဲခဲတၢ်တဘျီညါ အဝဲတကွၢ်ဖျါလၢအကလးလၢၤဘၣ် အဝဲထံၣ်ပှၤကညီဒီတဂၤလီၤ. က့ၤနုာ်ဖဲ ကိၢ်တဖျၢၣ်န့ၣ်အပူၤန့ၣ် ပှၢ် အဝဲခိၣ်ကဖီနၢ်ကဖီထီၣ်လၢာ်နၤဧၢ, တၢ်အံၤဒုးမ့ၢ်မနုၤလဲၣ်နၤ တၢ်အံၤ, ပှၢ်အဝဲမၤတဘၣ်ဘၣ်နၤ အဝဲဃါဃါကိၢ်ဃါခံခံ, ဝ့ၢ်တၢ်တခါတမ့ၢ်လၢၤဘၣ်နၤ, အဝဲနီၣ်ထီၣ်အပၢ်တၢ်ကတိၤနာ်က့ၤ အပၢ်တၢ်ကတိၤတမၤစၢၤအီၤလၢၤဘၣ်နၤ, သဝီဒီးပှၤကညီအိၣ်ဘူးဖဲတအိၣ်နီတဂၤဒီး, တၢ်ဝဲဒုးတမ့ၢ်လၢၤဘၣ် တၢ်ဝဲ, ပှၢ်ဧၢ, အဝဲသ့ၣ်ညါဝဲနီၤ, မတၤတဂၤမးတဟးမၤတၢ်ကဲဘၣ်, မတၤတဂၤမးတဟဲဟးလိာ်ကွဲလၢ ပှၤဒွဲၣ်အူအီၣ်ပှၤကညီလီၢ်လၢတၢ်သွၣ်ခိၣ်ကဲဘၣ်, ပှၢ်အဝဲသ့ၣ်ညါလံနၤ တၢ်လီၤတၢ် မိၢ်မိၢ်နီၢ်နီၢ်လီၤအဝဲဒီး, ပအၢထံဝဲလၢမဲာ်သၣ်ချံသံသိန့ၣ်ဝဲန့ၣ်, ပှၤကညီဒီတဂၤန့ၣ်ဝဲန့ၣ် ပှၤထီၣ်ပျၢ်လံတကံၢ်န့ၣ် ပအၢ, အဝဲတနီၤတရံးဝဲဒၣ်မၤတဘၣ်လၢၤဘၣ်နၤ, ဃါကိၢ်ဃါခံလံနၤဧၢ, မၤဒ်လဲၣ်သ့ၣ်ညါဘၣ် ပအၢ, ဆူၣ်ဒံးထီၣ်ညါန့ၣ်နၤတနၤ, ဆူၣ်ညါလၢစုဒ့န့ၣ် ထီၣ်ညါရၤရၤရၤဖိတဃံသးန့ၣ်တနၤ အၢဆၢထၢၣ်တဘိတဘိ, ပအၢသရၣ်ပျံၤတၢ်လံနၤဧၢ, တဲဘၣ်မၤဒ်လဲၣ်နၤ, တၢ်ပှၤကညီဝဲဒီးပှၤကညီသံသိန့ၣ်တဲဒၣ် ပှၢ်နၤအဘျီန့ၣ် အဝဲ က့ၤစံၣ်တဘျီဃီလၢဟံၣ်လီၤနၤ စံၣ်ညါ ပြီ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  စံၣ်ချ့တံၢ်န့ၣ် ဝဲ, ဘျီဒီးအဝဲက့ၤတုၤလၢဟံၣ်လီၤတဲ ပၢ်, ပှၢ်သးမၤတပ့ၢ်လၢၤဘၣ်နၤ တဟါညါအံၤ နလဲၤမၤန့ၢ်လၢသးလီၢ်ထံမး, ပှၢ် မၤသးသးလိၤကိၢ်ထီၣ်သးတၢ်အိၣ်ဆူၣ်အိၣ်ချ့တဂ့ၤဘၣ် နညါန့ၣ်လဲၤမၤလၢ သးလီၢ်တဘျီမၤဝံၤန့ၢ်သးထံၣ်, အဝဲတတဲပျးအပၢ်ဘၣ်နီၤ လၢအဝဲထံၣ်တၢ်ကဲန့ၣ်ကဲန့ၣ်, ဘျီန့ၣ်အပၢ်န့ၣ် ဆိကမိၣ်ဝဲအီၤ သးဖိခွါလဲၤမၤတၢ်လၢဂီၤ လဲၤမၤစံး ဟဲက့ၤလၢဟါလဲၤကုၢ်ဝဲညီကဲန့ၣ် မၤလီၤဘှံးလီၤတီၤ မၤဝဲတပ့ၢ်ယၤသ့ၣ် အပၢ်ဆိကမိၣ်ကဲလီၤမး, ဘျီန့ၣ် အပၢ်န့ၣ်လဲၤ, အပၢ်လဲၤလဲၤမၤတၢ်လၢအလီၢ်ဘျီန့ၣ် အပၢ်မၤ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 ဝံၤမၤတဲာ်ခဲလၢာ်နီၤ စံးပျီထီၣ်ဝံၤလၢကၠီလီၤန့ၣ် ဟဲက့ၤနီၤ ဘျီဂီၤခီလီၤန့ၣ် အပၢ်စံးအီၤ မ့ၢ်နဆိးက့ၤဟိအဖိခွါ ဘျီအဝဲတတဲအပၢ်တၢ်နီတမံၤဘၣ် တဲပၢ်အ့ၣ်စ့လၢအဘၣ်န့ၣ်မး မဟါဂၤအိၣ်လီၤ တတူၢ်ကလၢၤသးလိၤကိၢ်ထီၣ်ကဲန့ၣ်မး, ဘျီန့ၣ် အဝဲတတဲပျးပၢ်အံၤဘၣ်နီၤ လၢတၢ်အထံၣ်တၢ်ကဲန့ၣ်ကဲန့ၣ် ဘျီဒီး အပၢ်နာ်က့ ဆိကမိၣ် တဘၣ်နီတမံၤဘၣ်လၢ တၢ်တကဲထီၣ်နီတမံၤဘၣ်, ဘျီဒ်န့ၣ် အဝဲသ့ၣ်အိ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 ၣ်ဘျီန့ၣ်န့ၣ် တၢ်ဆၢကတီၢ်လၢပူၤကွံာ်တလါ ခံလါဒီး ဖဲခံလါဒီးန့ၣ် ပှၤသံအါထီၣ်တဂၤဒီးနီၤ, ပှၤသံအါထီၣ်တဂၤလီၤန့ၣ် အပၢ်တၢ်တဘျီညါ အပၢ်ကလဲၤမၤမးနီၤ အပၢ်လဲၤလီၤန့ၣ် အပၢ်နာ်က့ အဲၣ်ဒိးမၢအလဲၤက့ၤနၤ ဘျီဒီးအပၢ်ကိးန့ၣ် ဖိခွါနဘၣ်လဲၤပိာ်သးခံနၤ ပှၤဘျီဒ်န့ၣ် အဝဲ အတအဲၣ်ဒိးလဲၤဘၣ်နၤ လၢသးပူၤန့ၣ် သးတအဲၣ်ဒိးလဲၤဘၣ်နၤ, အဝဲဆိကမိၣ်ဃဲဃဲလီၤနၤ အပၢ်ကိးန့ၣ် ကဲန့ၣ်ဘျီအဝဲ ဆိကမိၣ် ပှၢ် ပၢ်ကိးဒီးဘၣ်လဲၤလီၤကါ, ဆိကမိၣ်ယဲန့ၣ် အဝဲပျံၤတ့ၢ်တၢ်လံတ့ၢ်ဧါ, တနီၤတရဲၣ်လၢညါန့ၣ် တဲလၢတဂ့ၤ, သးတအိၣ်လိၤလၢၤဘၣ်. ဘျီဒီးအဝဲစံးပၢ် ပၢ်နဟ့ၣ်ဒုးကၠီၤယၤနဒီတဘ့ၣ်န့ၣ်မး, လၢညါန့ၣ် အပၢ်န့ၣ်အိၣ်ဒီးအသရၣ်တဂၤမးနီၤ, အသရၣ်တဂၤန့ၣ် အဝဲဟ့ၣ်တ့ၢ်ယၤဒ်သိး ကဒီသဒၢလီၤကစၢ်သးလၢဒ်သိးဒီသ့ၣ်မတၤသ့ၣ်ဒ်သိးအူလီၤဒီးတၢ်အူမး အသရၣ်န့ၣ်ကနးလီၤလၢညါန့ၣ်, အိၣ်ဒီးတၢ်အူတၢ်ပီကနးလီၤဝဲန့ၣ် ဖါသူၣ်ဂ့ၤန့ၣ် အဝဲဟံးလိၣ်န့ၢ်အပၢ်ဒီတဘ့ၣ်န့ၣ်ဘျီဒုန့ၣ် အဝဲသ့ၣ်ညါဆိကမိၣ်လီၤမး သးမ့ၢ်ကၠီၤသးပၢ်ဒီဘ့ၣ်ဒု သးကဒီသဒၢလီၤသးကစၢ်သးကသ့မး, အဃိန့ၣ်နာ်ဝဲကဲန့ၣ်, ဘျီဒု အဝဲပိာ်ထီၣ်အပၢ်ခံလီၤအဝဲဒံ, ပှၢ် နာ်က့န့ၣ် အဝဲ လၢသးပူၤန့ၣ် လဲၤဘူးက့ၤ တဘူးဘၣ်က့ၤကဲန့ၣ်မးနီၤ, အဝဲလဲၤလီၤန့ၣ် ပှၢ်အပၢ်ဒွဲၣ်အူအီၣ်အညီလီၤဖဲန့ၣ် တဝးလီၤ အဝဲဆၢတကွၢ်ကဲန့ၣ်လီၤ, ဆၢတကွၢ်လိာ်ပံကဲန့ၣ်လီၤ. အဝဲသ့ၣ်ခံဂၤန့ၣ် အိၣ် အဝဲမိၢ်ပူၣ်ကပၤလၢကုၢ်ထီၣ်ပှၤညီကပၤန့ၣ် ဘျီဒု အဝဲအိၣ်ဘျီဒု ကၠိဖိန့ၣ် အပၢ်ဖိဟဲနီၤ ဖိဟဲဘျီဒုန့ၣ် ပှၤမၢလီၤလၢသဝီပူၤန့ၣ် တၢ်ဂ့ၢ်ရ့ဒိၣ်ယါ မ့ၢ်မနုၤလဲၣ်သ့ၣ်ညါဘၣ် ဘျီဒု အဝဲတဲန့ၢ်အဖိခွါန့ၣ် ဖိခွါနအိၣ်ခိး ဖဲဖဲတဂၤသ့ၣ်ယါနီၤ တဘၣ်နီတမံၤဘၣ် တၢ်တအိၣ်နီတမံၤဘၣ်, ဖဲဖဲန့ၣ် ပၢ်ဟဲအိၣ်ကၠိဖိကုၢ်ပှၤညီဝံၤလီၤဝံၤလီၤန့ၣ် နမၤစ့လ့ထီၣ်က့ၤဝံၤလီၤ, ဘျီဒု ဒီးပၢ်တဲ ဆိကမိၣ်ဝဲပၢ်တဲယဲန့ၣ်ဒီး အဝဲဘၣ်နီတမံၤဘၣ်, ဟဲအိၣ်န့ၣ်ကဝံၤလီၤဒီး ကၠိဖိဝံၤလီၤဒီး ဘၣ်နီတမံၤဘၣ်, ဘျီဒု အဝဲတဲန့ၢ်အပၢ် နမ့ၢ်က့ၤတက့ၤဟီ တၢ်ဂ့ၢ်ရ့မ့ၢ်ဒိၣ်န့ၣ် က့ၤဆိသးအိၣ်တ့ၢ်တဂၤသ့လီၤ, ပှၢ်ဘျီအဝဲ ဖါသူၣ်ဂ့ၤန့ၣ်အိၣ်တ့ၢ်တဂၤလီၤ. ဘျီဒု အဝဲန့ၣ်အိၣ်လၢ အဝဲမိၢ်ပူၣ်ကပၤယံာ်ထီၣ်လီၤ ပှၢ်အဝဲန့ၣ် အဝဲ ထးခိၣ်ဃ့ထီဒ်သိးတၢ်ကိၢ်ယဲန့ၣ်လီၤဒု မိၣ်သးအီထံယဲဒ်ဧါ, ဘျီအဝဲန့ၣ် ဖါသူၣ်ဂ့ၤန့ၣ် ဟံးထီၣ်ထံခွးလီၤအဝဲ ဘျၢၣ်အီထံထံဧါ လၢထံခွးန့ၣ် အဝဲဘျၢၣ်ထံလီၤ ဒ်သိးအဝဲ မၤထီၣ်ခိၣ်ယဲန့ၣ် ကအီလီၤထံယဲန့ၣ်ဒီး အဝဲမဲာ်သၣ်ချံကျ့ဘၣ်လၢ အဝဲ တၢ်ဝါသၢဖျၢၣ် ကူၣ်သၢဖျၢၣ်န့ၣ်န့ၣ် အဝဲ အခိၣ်န့ၣ် အကပၤန့ၣ် ထံၣ်ဝဲဒၣ်လၢပှၤကညီတဂၤဖဲန့ၣ် ဆၢထၢၣ်ဖဲန့ၣ် ဘျီဒု ကွၢ်ဝဲဒၣ်တဘျီခံဘျီလီၤ အဝဲတၢ်လီၤမၢ်နီၤ, လီၤမၢ်ဘျီဒု အဝဲ ပှၢ် ဖါသူၣ်ကဲန့ၣ် အဝဲ ဆိကမိၣ်တၢ်လံနၤ ဆိကမိၣ်ဝဲ ဒီးလၢအဆ့ၣ်ခဲအံၤ တၢ်မုၢ်နၤတၢ်ခံး မတၤတဂၤဟဲတဂၤလဲၣ်နီၤ မတၤတဂၤဟဲတဂၤလဲၣ် ဆိကမိၣ်တဘၣ်ဘၣ်နၤ. ဘျီဒုး အဝဲန့ၣ်န့ၣ် လၢအသးပူၤဒုး ကဘၣ်မ့ၢ်တၢ်ဂဲၤတၢ်လီၤ. အဝဲ လၢအစုဒုးလီၤ အဝဲကၠီဒီး spotlight တဖျၢၣ်လၢလ့ဒါမံဒါမံန့ၣ်မး အဝဲကၠီဝဲ တထီထီၣ်လၢခိၣ်သၣ်ဃံဘၣ်နၤ spotlight တဖျၢၣ်န့ၣ် အဝဲ ကၠီဝဲဒၣ်လၢစုဒုးလီၤ ဘျီအဝဲလဲၤဘူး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 ထီၣ်ဖဲအဝဲ ကူၣ်သၢဖျၢၣ်န့ၣ် ဘျီအဝဲလဲၤဆဲးကွၢ်စိကူၣ်သၢဖျၢၣ်န့ၣ်န့ၣ် ဆဲးဝဲတၢတၢတၢတဖျၢၣ် ခိၣ်ပ့ၤခံပ့ၤကနၤလီၤ. ခံဖျၢၣ်ဖျၢၣ် ခိၣ်ပ့ၤခံပ့ၤကနၤလီၤ. သၢဖျၢၣ်ဖျၢၣ်န့ၣ် အတၢ်န့ၣ် အကပၤန့ၣ် သဲၣ်ဖးတဲာ်ထီၣ်သဲၣ်ဖးတက့ၢ်မးနီၤ. ဘျီန့ၣ်ဖဲန့ၣ်န့ၣ် အဝဲန့ၣ်န့ၣ် ဟးဃုလ့လ့လ့ကွၢ်တၢ်ဖဲတၢ်ကိးန့ၣ် ဘျီဒုးအဝဲ ဒါမံလီၤတဲာ်ဒီး ဒါမံလီၤတဲာ်လီၤ အဝဲဃၣ်သးလီၤ အဝဲကွၢ်လီၤလၢအခီၣ်ကဆိး ထံၣ်လၢအခီၣ်ကဆိး အပှၤအံၤ ဒီးတဲဝဲဒၣ် တၢ်မဲာ်ထံၣ်ပသ့ၣ်ထံဝဲတၢ်မဲာ်အသၣ်တဘ့ၣ်န့ၣ်န့ၣ်နီၤ ကစၢ်ဧၢ ထံၣ်ဝဲဒၣ်ဖုတဂၤန့ၣ် အဝဲ တမ့ၢ်ဖုယဲဘၣ်နီၤ ဒ်သိးတံၤန့ၣ် ဖဲအိၣ်ဝဲ50 60ဝဲန့ၣ် ထံၣ်ဝဲဒၣ်ဖုသးပှၢ်တဂၤန့ၣ် အိၣ်ဖဲတၢ်တၢ်ကိးန့ၣ် ကစၢ်ဧၢနီၤ ပၢဝဲဖုးဘၣ်သးန့ၣ်နၤ အဝဲဖုးဘၣ်သးလီၤ ပၢ်အဝဲကိးပသူညါန့ၣ် ဝဲဒၣ် ကိးပသူလီၤနီၤ အဝဲစံၣ်တဖိန့ၣ်နီၤ လၢစံၣ်န့ၣ် အဝဲလ့ထွဲခံန့ၣ် အဝဲထံၣ်ဝဲဒၣ်နၤ ဖုတဂၤန့ၣ် အဝဲဟဲလီၤစံၣ်လၢစုဒံးဟီနီၤ အဝဲဒ်သိး လ့ကၠိဝဲတၢ်ပူၤဖျါဒံးဧါ အဝဲစံၣ်တရံးဝဲဒၣ်န့ၣ် ဖုတဂၤန့ၣ် စံၣ်လၢစုဒံးလီၤဒီး ပၢဝဲဖုတဂၤန့ၣ် စံၣ်တရံးစုဒံး ဝးတရံးကူဟီန့ၣ် ခံဖျၢၣ်သၢဖျၢၣ်လီၤဒီး အဝဲဖုလီၤဆီကလးဘျီ ဖုလီၤလၢခီၣ်ဒံးလီၤဆၢထီၣ်နၤ ဆၢဒ်သိးပှၤကညီန့ၣ် ပၢအဝဲ ဖုတဂၤန့ၣ် ဟဲလူၤအီၤယနၤ အဝဲ ဖါသူၣ်ဂ့ၤန့ၣ် ကွၢ်ဝဲဒၣ်ဖုတဂၤန့ၣ် လီၢ်ခံပၢတၢ်သူသူဆၢထၢၣ်ဒုဒုဒုစံၣ်ပိာ်ခံ အိၣ်သၢဒုလွံၢ်ဒုညါမးဖဲန့ၣ် လီၢ်ခံန့ၣ် ပၢဖါသူၣ်ဂ့ၤန့ၣ် တၢ်ဖိစံၣ်ညါန့ၣ် သူၣ်ပျံၤသးဖုးလၢနၤ အဝဲ သးဖုးညါန့ၣ် ဒူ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  မၤတဘၣ်လၢၤဘၣ်နၤ ဖုတဂၤန့ၣ် လူၤလီၤ ပၢလီၤပျံၤညါန့ၣ် မဲာ်သၣ်ဝါပၢလၢန့ၣ် ပၢ မဲာ်သၣ်ချံဘှဲၣ် ဝ့ၤတရံးသးန့ၣ်တနၤ ဘျီဒီးအဝဲစံၣ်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 တကုာ်လီၤန့ၣ် အဝဲ တၢ်လီၤမၢ်န့ၢ်အီၤနီၤမး ဒ်သိးအဝဲတၢ်တပိာ်ခံလၢၤဘၣ်နီၤ ပှၤအဝဲက့ၤစံၣ်တုၤ က့ၤစံၣ်လၢသီခါဖၠၣ်န့ၣ်နီၤ တုၤလၢသီခါဖၠၣ်လီၤဒီး အဝဲ တိၢ်လၢသီခဲ သီခဲမံနီၤလၢတၢ်မဲာ်ညါန့ၣ် အဘျီဒီး က့ၤတုၤလၢအဝဲကသါဒ်သိး တဘၣ်လၢၤဘၣ်ဒ်ဧါ ဘျီဒီး အဝဲဒ်သိးအကလၤဟးန့ၣ်မး ဘျီသီခဲတဲလီၤ သီခဲဖိတဂၤန့ၣ်တဲအီၤ ဒီးကၠီနဘၣ်မနုၤလီၤ နဟဲက့ၤစံၣ်တဖိဖုးသ့ၣ်ထုးတဘၢဘၢအံၤန့ၣ် ဘျီဒီးဖါသူၣ်ဂ့ၤတဲအီၤ ဒ့ဖိတမ့ၢ်ဘၣ် အဝဲ လၢဂူၢ်ဖျၢၣ်ပူၤန့ၣ် သးထံၣ်ပှၤကညီတဂၤတဲဝဲ ဒီးနတဲဒၣ်န့ၣ်မ့ၢ်မ့ၢ်ယၤ သီခဲသံကွၢ် ဒီး ဒ့ဖိယတဲနၤတၢ်တပှၢ်တၢၢ်လဲၣ် ကဲကဲဒုး တမ့ၢ်တၢ်တဲလံလီၤသးဆၢကတီၢ်ဘၣ် ပှၢ်မ့ၢ်ဆဲန့ၣ် သီခဲနာ်က့ၤတဲ ကဲကဲ မ့ၢ်ဆဲန့ၣ် ပလဲၤလၢဖုသီခါအိၣ်လီၤ ပၢခံဂၤန့ၣ်ဒ်လဲၤလၢ ဖုသီခါအိၣ်လံ ဘျီန့ၣ် အဝဲသ့ၣ်ခံဂၤန့ၣ် လဲၤတုၤလၢဖုသီခါအိၣ်လီၤ ဖုသီခါစံး သုတၢ်ဂ့ၢ်တၢ်ကျိၤမနုၤလဲၣ် ဘျီဒုန့ၣ် ဖါသူၣ်ဂ့ၤတဲပျးအီၤ အဝဲတၢ်ဂ့ၢ်ခဲလၢာ်ခဲဆ့လၢအဝဲလဲၤကုၢ်ပှၤညီလီၤဒီး အဝဲထံၣ်တၢ်ကဲန့ၣ်ကဲန့ၣ်ကဲန့ၣ် ဘျီဒု ဖုသီခါတဲအီၤ အမ့ၢ်ယၤနတဲဒၣ်န့ၣ် ဘျီတဲမ့ၢ်ဖုသီခါ အီ မ့ၢ်ကဲန့ၣ် မ့မ့ၢ်န့ၣ် ဖုသီခါတဲအီၤ က့ၤကိးနပၢ်န့ၣ် သုခံဂၤလဲၤ လဲၤကိး အဝဲ နပၢ်န့ၣ် ဘျီအဝဲလဲၤနၤ ဘျီဒုသီခဲဒီး အဝဲဖါသူၣ်ဂဲၤန့ၣ်နၤ အဝဲဖါသူၣ်ဂဲၤက့ၤစံၣ်ကိးပၢ်န့ၣ် က့ၤစံၣ်ကိးပၢ်လီၤက့ၤတုၤလၢဟံၣ်ပူၤလီၤဒီး အဝဲ ကိးပၢ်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 လီၤဒီး အပၢ်တဲ မနုၤလဲၣ် တၢ်ဂ့ၢ်မနုၤလဲၣ် တဲပျးသးတၢ်ဒံး ဘျီ အဝဲ ဖါသူၣ်ဂဲၤတဲပၢ် ပၢ်လၢညါတဘျီလံ လၢခံဘျီတဘျီန့ၣ်လံ သးတအဲၣ်ဒိးတဲနၤဘၣ်မး ခံဘျီတဘျီန့ၣ် သးထံၣ်ပှၤကညီစ့စ့လီၤ ပၢ်ဝဲတဲနၤစ့စ့လီၤ ဝဲဒုးလံနၤနီတစဲးဘၣ် တၢ်ဟါညါအံၤမးနၤဒီးထံၣ်ပှဲၤမဲာ်န့ၣ် ဝဲဒုးလံနၤနီတစဲးဘၣ်စ့ဝဲဒုး တဲနၤတီတီလီၤ ဘျီန့ၣ် အပၢ်န့ၣ် ကနၣ်ဝဲဒၣ်အဖိခွါဖါသူၣ်ဂဲၤတဲအီၤန့ၣ် ဘျီဒီး အဝဲ ကနၣ်ထံယီၢ်လီၤ တဲဝဲဒၣ် ပှၤတၢ်တခါတမ့ၢ်တၢ်ဂဲၤလိာ်ကွဲလၢၤဘၣ်ဝဲဒုး တၢ်တခါဒုးတဝၢ်နၢ်ကုလၢၤဘၣ်နၤ ပှၤကဘၣ်မၤတၢ်တမံၤမံၤလီၤအံၤဒုး ဘျီန့ၣ် ဖဲန့ၣ်န့ၣ် ဖါတံၢ်ဖါပနၢ်န့ၣ် ကိးထီၣ်လိာ်သးဒီး အဝဲဖုသီခါဒီး ဖဲန့ၣ် လဲၤကိးဒီးဝဲရူၢ်တဂၤခံဂၤလၢ ပှၤသးစၢ်ဖိလၢအီသံးမိၢ်ကိးပသူလၢ ဒူမၢာ်ကျါန့ၣ်သ့ၣ် ကိးသးဒီဖှဲးပၢ လဲၤလံနၤ လဲၤလၢပှၤကုၢ်ထီၣ်ပှၤညီလီၢ်န့ၣ် လဲၤကၠီဒီးဘ့ၣ်ဒီးဒီသီၣ်ကျ့ကျ့ကျါကျါကယၢ်ပာ် လဲၤလီၤန့ၣ် သ့ၣ်ညါလီၤနီၤ အဝဲန့ၣ်တကျၢၤဘၣ်ကးလီၤ ပှၤအၢ အဝဲသ့ၣ်နာ်က့လၢကစၢ်ဂီၢ်န့ၣ် တၢ်ဒီသဒၢန့ၣ် မူနာ်က့လၢပှဲၤလီၤ ဒီသဒၢလီၤသးကစၢ်သးအံၤစ့လီၤ အဝဲန့ၣ် ပှၤအၢဃ့ဃ့လီၤယၤဝဲန့ၣ် လဲၤလံနၤ လဲၤတုၤဘျီန့ၣ် ဖုသီခါအဝဲ လဲၤစံးကွၢ်လၢဒ်သိး ကူသၢဖျၢၣ်ပှၤပာ်လီၤဝဲသံပှၤညီပူၤန့ၣ် လဲၤကွၢ်လီၤဒုး ဖဲဖဲန့ၣ် မ့ၢ်ဒီး ဖဲန့ၣ် တဲသ့ၣ်ဖးဖဲန့ၣ်န့ၣ် ဘျီဒုး ဖုသီခါတဲ တၢ်ဝဲဒုး အဝဲဖျါတဂ့ၤလၢၤဘၣ်မး တၢ်ဝဲဒုး မ့ၢ်လၢအဘၣ်လၢၤဘၣ်မး ဘျီဒီးအဝဲသ့ၣ်လဲၤလ့လီၤဝဲတၢ်ကိးပူၤန့ၣ် ဘျီဒုး ဒ်သိးယတဲသုလၢအခီၣ်ထံးန့ၣ် အဝဲဖဲန့ၣ်ပှၤသံအိၣ်လွံၢ်ဂၤ ဖဲတၢ်ကိးပူၤန့ၣ် ဘျီဒုးန့ၣ် အဝဲသ့ၣ်န့ၣ် ကွၢ်လီၤတိၢ်လီၤဆီန့ၣ် အဝဲဖုသးပှၢ်လၢအသံတဂၤန့ၣ် အဝဲမံ ပှၤသံန့ၣ် ပှၤပျဲမံနီၤလၢချၢဃံမ့ၢ် အဝဲတၢ်န့ၣ်န့ၣ် ဖုသးပှၢ်တဂၤန့ၣ် အဝဲမံလီၤလၢအဝဲသးနါပှၢ်တပၤ မဲာ်သၣ်ကွၢ်လီၤလၢဟီၣ်ခိၣ်လိၤတပၤမး အဃိန့ၣ် ဖုသးခီကွၢ်ဝဲဒၣ်လီၤတိၢ်လီၤဆီလံ ဘျီအဝဲကူပာ်ဒီးဖျီၣ်ခံတကုာ်ဖိတဘ့ၣ် ဘျီဒုးန့ၣ် ဖုသးပှၢ်တဂၤန့ၣ် အချၢဃံန့ၣ် အဝဲအိၣ်ဒီးပှၤဆဲးထးထူအကွဲးဂၤန့ၣ် ဒီးယိၤထးထူခါန့ၣ်ဒ်ဧါ အချၢဃံန့ၣ် ဆဲးပှၤထးထူအိၣ် ဘျီန့ၣ် ဖဲအထးထူလီၢ်န့ၣ် အဝဲအဘျိးမး ဘျိးဒ်သိး ပှၤအ့ၣ်ဒီးပှၤမဲလီၢ်န့ၣ်မး အချၢဃံဒီတက့ၢ်န့ၣ် အတၢ်ဘျိးဒီတဘ့ၣ်လီၤမး အိၣ်ဖဲပှၤမဲလီၢ်လဲၤလဲၤလီၤမး ဘျီအဝဲသ့ၣ်ဆိကမိၣ်ဝဲ ပၢၢ်တၢ်ခဲမ့ၢ်မတၤတဂၤမၤလဲၣ်နီၤ မတၤတဂၤအ့ၣ်လဲၣ်နီၤ ဘျီဒုး အဝဲသ့ၣ်ထုးထီၣ်ဝဲဒီးခံဂၤတဂၤလၢအကဲဒၣ် ပိာ်မုၣ်တဂၤန့ၣ် အဝဲအကဲဒၢမး ဒၢပူၤကူလီၤဒီးပိာ်မုၣ်ဂၤန့ၣ် အဝဲသံလၢတၢ်ဆါအံၤထံၣ် အဝဲက့ၤဘိၣ်ထီၣ်လီၤဒီး ဒ်သိး အိၣ်ဖျဲၣ်တန့ၢ်ဘၣ်လီၤ ကဲန့ၣ်ထံၣ်ဧါ အဝဲပှၤဘိၣ်ထီၣ်လၢကိၣ်ဒၢလီၤထံဘီကျါန့ၣ်ထံၣ်ဧါ ဒ်သိးအိၣ်ဖျဲၣ်ထံလၢန့ၣ်ထံၣ်ဧါ အိၣ်ပှဲၤပှဲၤလီၤမးလၢကိၣ်ဒၢပူၤန့ၣ် အဝဲပှၤဒၢထံဘီဘီဒီတဲလီၤ အဝဲတၢ်ပိာ်မုၣ်ဂၤန့ၣ် ပှဲၤတၢ်ထံလီၤ ဘျီန့ၣ် အဝဲသ့ၣ်န့ၣ်ထံၣ်ဝဲဒၣ်လၢကိၣ်ဒၢဒၢန့ၣ် သ့ၣ်ဖးမီၤစးလၢအဝဲ အသးနါပှၢ်တုၤလီၤလၢအဝဲအခီၣ်ဒ့န့ၣ် အဝဲကိၣ်ဒၢဒၢဖျၢၣ်န့ၣ် သ့ၣ်ဖးမီၤ တၢ်မၤလၢအကိးန့ၣ်ထံအိၣ်ဒံးမး ဘျီဒုန့ၣ် အဝဲသ့ၣ်ကွၢ်ဝဲန့ၣ် တၢ်ပိာ်မုၣ်တဂၤန့ၣ် အဝဲ အဟၢဖၢန့ၣ် တၢ်ခွဲးတလၣ်ဒ်သိးအသ့ၣ်ဖးမီၤ န့ၣ် အပှ့ၤန့ၣ် လီၤလၢ်လၢတၢ်ချၢန့ၣ်နီၤ ဘျီဒုန့ၣ် အဝဲ ဖး သူၣ်ဂဲၤန့ၣ် ဆိကမိၣ်ဝဲတဲန့ၢ်ဝဲ ဖုသီခါန့ၣ် တၢ်ဝဲသ့ၣ် သၣ်မံညီၤ ဆၣ်ဖိကီၢ်ဖိသ့ၣ်ဟဲအီၣ်ဝဲအသ့ၣ်နီၤ ဒ်သိးဟဲ ဃုအီၣ်တၢ်လၢမုၢ်နၤခီန့ၣ်မး ဘျီဝဲဖးပနၢ်န့ၣ် တဲဖိခွါ ဒီးဖိခွါ နကွၢ်မ့ၢ်ထံဧါ အဝဲကိၣ်ဒၢဒၢအံၤ မ့မ့ၢ်သၣ်မံညီၤဖီဒီး အစုမ့ၢ်ကဝးဝဲကထီၣ်တဖုၣ်ရၣ်သဲးကိၣ်ဒၢဒၢဒီး တဲတၢ်တခါဒီး ပှၤတ့ၢ်ဝဲဒ်သိးထးရံၣ်ဒီး တ့ၢ်လဲၤထီၣ်ဃူဃူလီၤဒီး တၢ်အံၤမ့ၢ်လၢၤဘၣ်ဖိခွါဧၢ အဝဲသ့ၣ်န့ၣ် ဆၢထၢၣ်တဲပီတၢၢ်ပီသကိးသး တဲသကိးတံၢ်နိတံၢ်နိနီၤ ပှၤတသ့ၣ်ညါထွဲတၢ်ဂ့ၢ်ဘၣ်နီၤ ပှၤကိးဘၣ်အဝဲသ့ၣ်ယဲၢ် ဘျီဒီးအဝဲသ့ၣ်န့ၣ် အဝဲအိးထီၣ်ဒီးလၢဖိသၣ်တဂၤလၢအဝဲ accident ဘၣ်ကဲထီၣ်န့ၣ် အဝဲ ဝဲရူၢ်ဖိတဂၤန့ၣ် အဝဲကွၢ်ဝဲဒၣ် အဝဲဟၢဖၢန့ၣ် လီၤဟိဒီဖျၢၣ်နီၤ အပှ့ၤသ့ၣ်မတၤသ့ၣ်အိၣ်တၢ်နီတမံၤလၢၤဘၣ် လီၤဟိလၢကၠီ ကိးပူၤတအိၣ်နီတမံၤဟၢဖၢပူၤန့ၣ် အိၣ်ဟိတိကျိၤလီၤ. ဘျီန့ၣ် ဖုသီခါတဲတၢ်အံၤတမ့ၢ်တၢ်လိာ်ကွဲလၢၤဘၣ်နီၤ ကဘၣ်မ့ၢ်တၢ်တခါခါလီၤ. ဘျီပၢ်ဖးပနၢ်န့ၣ် သံကွၢ်အဝဲဖးသူၣ်ဂဲၤန့ၣ် ဖိခွါနထံၣ်ဒ်လဲၣ်မးနီၤ ဖဲနထံၣ်ပှၤတဂၤန့ၣ်န့ၣ် အဝဲ နတဲပျးယၤတဆီတဆီတဆီမး နတဲပျးယၤဒ်သိးဒီးနထံၣ်န့ၣ် ဖုသးပှၢ်လၢနထံၣ်တဂၤန့ၣ် အအိၣ်သးယလဲၣ်မး အတၢ်အဝဲအပိာ်ပာ်ယလဲၣ်မး တဲပျးယၤစ့စ့မး သးကဆိကမိၣ်ကွၢ်ထံၣ် ဘျီန့ၣ် အဖိခွါတဲအီၤ ဖဲဖဲသးထံၣ်အဝဲ ဟဲစံၣ်လီၤဖဲစံၣ်တရံးဖဲတၢ် ဝးဝးဖျၢၣ်ကပၤန့ၣ် အဝဲအပူၤန့ၣ် အဝဲ အအိၣ် ဖျီၣ်ခံတဘ့ၣ်လီၤမး ဘျီန့ၣ် အသးနါပှၢ်န့ၣ် အဝဲဆဲးပာ်တၢ်မး ဘျီဒီးအဟၢဖၢန့ၣ် လီၤကစဲၤဖးဒိၣ်ညါမး ဘျီဖဲန့ၣ်န့ၣ် အပၢ်တဲထီၣ်တၢ်ကတိၤဖျၢၣ် အပၢ်တဲတၢ်ပိာ်ခွါတဂၤန့ၣ် ဟဲက့ၤဒီးလံဧါ ဘျီဒ်န့ၣ် ဖဲန့ၣ်န့ၣ် ပှၤဆၢထၢၣ်ဂၢၢ်သပၢၢ်ဝ့ၢ်ယုၢ်လၢ ပှၤဆိကမိၣ်ဝ့ၢ် အဝဲတံၤတဂၤတဲတၢ်မနုၤလဲၣ်, အဝဲ ဖးသူၣ်ဂဲၤဆိကမိၣ်အပၢ်တဂၤတဲတၢ်မနုၤလဲၣ်, ကဲန့ၣ်မး အဝဲဖုးဘၣ်သးမး သီခါနာ်က့ဖုးဘၣ်သး, ဖဲန့ၣ်ဝးဒူၣ်ဖိကျါနာ်က့ဖုးဘၣ်သးအံၤလီၤ. ဘျီသီခါစံးအဝဲ ဖးပနၢ်န့ၣ် နအဲၣ်ဒိးတဲယဲလဲၣ်မး လၢတၢ်ပိာ်ခွါန့ၣ် ဟဲက့ၤလံန့ၣ် နအဲၣ်ဒိးပာ်ခီပညီယဲလဲၣ်မး. ဘျီန့ၣ်န့ၣ် အဝဲဖးပနၢ်တဲပၠးလၢညါခံနံၣ်န့ၣ်မး သးမၤတၢ်ဖဲဖဲအံၤဖဲပှၤကုၢ်ထီၣ်ပှၤညီလီၢ်အံၤ သးထံၣ် တၢ်ဖုပှၢ်တဂၤ အဝဲလၢညါလံမး လၢသးဟဲမၤတၢ်လၢညါပူၤခံနံၣ်လံမး သးထံၣ်အီၤ မးမးလီၤမးဖဲ သးထံၣ်ဒ်သိးဒီးသးဖိခွါထံၣ်လီၤမး အဝဲဟဲ အဝဲသးထံၣ်ဖဲတၢ်ဒၢဖျၢၣ်လီၢ်ခံလီၤ အဝဲလဲၤဖဲတၢ်ဒၢဖျၢၣ်လီၢ်ခံလီၤ အဝဲလီၤမၢ်ယဲန့ၣ်မး သးထံၣ်လၢညါမးမးလီၤမး တၢ်ပိာ်ခွါတဂၤအံၤ အကဲဝဲဒၣ်သးသကိးလီၤမး လၢညါသးထီၣ်ကၠိတပူၤဃီလီၤမး ကၠိန့ၣ်ဒ်သိးဒီးပှၤထီၣ်တၢ်အူတၢ်ပီကၠိန့ၣ်မး တမ့ၢ်ပှၤထီၣ်ကၠိယိယိဖိမၤအီၣ်လံမၤလဲၢ်ဘၣ် ကဲဒ်သိး အဝဲပှၤအူတၢ်ပီတၢ်ကၠိယဲန့ၣ်မး အိၣ်ဒီးကၠီဒိၣ်ကၠီဆံးကျါန့ၣ်မး ပှၤဒိၣ်ပှၤဆံးပှၤလၢ အူတၢ်သ့အပတီၢ် တပတီၢ်တပတီၢ်ယဲန့ၣ်မး ဘျီန့ၣ် တံၤဖးပနၢ်န့ၣ် တဲဝဲဒၣ်သးသကိးတဂၤအံၤ အဝဲကဲဒၣ်အသူဝဲဒၣ် အဝဲတၢ်အူတၢ်ပီလၢအအၢမး အဝဲဟးအူသံဝဲညီ အဟးအူဝဲညီဒ်သိး ပှၤဖိဝါမါကလီၤဖး ပှၤဖိဝါဝၤကလီၤဖးယဲန့ၣ်မး ဟးအူ ဟးဂီၤဝဲညီဒ်သိးဒီး ဟးအူဆိးက့ဝဲညီ ဟးမၤဝဲသ့မ့ၢ်မ့ၢ်မး မၤတၢ်အၢတၢ်သီလဲၤလဲၤလီၤမး အဝဲန့ၣ်. အဃိန့ၣ် ခဲခဲန့ၣ် တၢ်က့ၤဘၣ်က့ၤအီၤမး အဃိန့ၣ် ဒ်သိးတဲပြဲၢ်လၢညါ အဝဲဘုၣ်ပာ်ဝဲကျါန့ၣ် ဒ်သိးအဝဲဂ့ၢ်မ့ၢ်ကၢ်လီၤန့ၣ် အဝဲတၢ်က့ၤအီၣ်ကဒါက့ၤအီၤ တၢ်က့ၤဂဲၤက့ၤအီၤကဲန့ၣ်မး. ပမ့ၢ်တဲလၢပှၤကညီကျိာ်န့ၣ် အဝဲက့ၤနါထီၣ်က့ၤမး အဃိန့ၣ် အဝဲဘၣ်ဟးအီၣ်က့ၤ အဟးအီၣ်က့ၤတၢ်သံအုၣ်တၢ်အုၣ်တၢ်ကျၣ်လီၤမး ဒ်သိးပှၤသံသ့ၣ် အဝဲလဲၤထုးဒီးအီၣ်ဝဲလီၤမး ကဲအအိၣ်နီၢ်ကီၢ်လီၤမး တၢ်တခါအံၤ. ဘျီန့ၣ် ပှၤသဝီဖိဖဲတၢ်ကပိာ်တၢ်ကပၤဖဲန့ၣ်ထံၣ်ဧါ တဲဝဲဒၣ်ဒ်သိးထွံၣ်သ့ၣ် ကါမ့ၢ်တဲာ်သံဝဲ မ့ၢ်သံဖဲတၢ်ကပိာ်တၢ်ကပၤန့ၣ် ဂီၤခီပှၤလဲၤထံၣ် ပှၤတထံၣ် ပှၤဃုတထံၣ်လဲၣ်ထွံၣ်ကျါန့ၣ် မ့ၢ်ဒ်သိးဆၣ်ဖိကီၢ်ဖိတခါခါယါ မ့ၢ်ကါမ့ၢ်တဲာ်သံ တၢ်မ့ၢ်သံတခါခါ ပှၤတဲဂီၤခီပှၤလဲၤဃုတထံၣ်လဲၣ် လီၤမၢ်ယဲန့ၣ်လီၤမး. ဘျီန့ၣ် ဖးပနၢ်တဲ အဝဲန့ၣ် အကဲသးသကိးတဂၤန့ၣ်လီၤမး လၢဟးအီၣ်တၢ်လၢမုၢ်နၤခီန့ၣ် အဝဲ လၢသးဟဲမၤတၢ်လၢညါဖဲတဘျီလံမး သးတဲတၢ်ဒီးအီၤဒံးမး သးတဲအီၤလၢနမၤတၢ်ကဲန့ၣ်တဂ့ၤဘၣ်မး. ဘျီန့ၣ်ဖဲအဝဲဖးပနၢ်မၤတၢ်ဖဲန့ၣ် အဆၢကတီၢ်န့ၣ် အဝဲတဲဝဲဝံၤလီၤဒီး အသကိးန့ၣ်တဟဲလၢၤဘၣ်မး. တဟဲလၢၤဘၣ်န့ၣ် ဖးအံၤလံတုၤလၢသးမၤတၢ်န့ၣ်န့ၣ် ဘျီဒ်န့ၣ် ဖဲအဖိခွါစးထီၣ်မၤက့ၤတၢ်ဘျီန့ၣ်န့ၣ် အဝဲ အသကိးတဂၤန့ၣ် ဆိကမိၣ်ကွၢ်ဝဲဒၣ်အဖိခွါန့ၣ် ကသံၣ်ကသီတအိၣ်ဘၣ်အဃိန့ၣ် အဝဲဟဲဝဲဘူၣ်မး. ဒ်သိးပှၤကညီတဂၤန့ၣ် နကွၢ်နသ့ၣ်ညါလီၤမး ဒ်သိးအကသံၣ်အိၣ်အဆူၣ်ဧါ အဝဲအသီဆူၣ်ဧါယဲန့ၣ်မး. အဃိန့ၣ် အဝဲဟဲမး. ဘျီန့ၣ် တၢ်တနၤဃီန့ၣ်နီၤ သီခါန့ၣ် ကိးဖှိၣ်ဝဲဒၣ်ပှၤသဝီဖိကိးဂၤဒဲးလၢ အဝဲဘၣ်ဃးဒီးပှၤစၢၢ်ဝဲမ့ၢ်လၢ အသံဖဲအံၤတကျါအံၤမး. သီခါကိးဖှိၣ်လီၤ ပှၢ်အဝဲသ့ၣ်သးထီၣ်တၢ်နီၤ သးထီၣ်တၢ်လၢခီဖျိတၢ်ဂ့ၢ်ကဲထီၣ်သးကဲကဲမး. အဃိန့ၣ် လၢတၢ်ဖုပှၢ်လၢဟးအီၣ်တၢ်လၢကဲထီၣ်တၢ်နၤရၤအစၢၢ်မ့ၢ်မးန့ၣ် ကထံၣ်ဘၣ်မဲာ်သၣ်ထံၣ်အလီၤမၢ်ဖးအံၤလံထံၣ် အဝဲတၢ်ဖုပှၢ်ဂၤအံၤ ပှၤသ့ၣ်ညါလၢအဝဲကဲအီၤလီၤမး. ဘျီန့ၣ် ပှၤသံကျါအစၢၢ်မ့ၢ်န့ၣ်မး အဝဲ ဆဲးဝဲဒၣ်ပလံၤမး ဆဲးပလံၤဘျီဒီး ပလံၤဟဲလီၤန့ၣ် ပလံၤ နၢ်ဟူတၢ်ဂ့ၢ်ဝဲန့ၣ် အဝဲကိးခဲလၢအဝဲသ့ၣ်ဂီၢ်မး အဝဲသ့ၣ်န့ၣ်ကဲ ကွဲးဒ်သိး ကကွဲးတၢ်ဂ့ၢ်တၢ်ကျိၤကလဲၣ်မးန့ၣ် ကွဲးတဘၣ်ဘၣ်မး. ဘျီန့ၣ် ဖဲန့ၣ် ပလံၤတဂၤအကျါန့ၣ် တဲဝဲဒၣ်လၢ ပလဲၤဃုအီၤလၢပှၢ်ပူၤမး. ဘျီဒီး ပလံၤအဝဲသကိးတဂၤန့ၣ် တဲအီၤလၢ ပလဲၤဃု ယလဲၤဃုတချုးဘၣ်မး သးတၢ်ဆၢကတီၢ်တအိၣ်ဘၣ်. ဘျီန့ၣ် ဖဲန့ၣ် ပှၤသဝီဖိတကျါန့ၣ် ကိးထီၣ်လိာ်သးဖဲန့ၣ် ယဲဃုဂၤ ကိးထီၣ်မိၤဆိဖဲန့ၣ် ယဲဃုဂၤ လဲၤဃုဝဲမး လဲၤဃုဝဲလၢပှၢ်ယိာ်န့ၣ် ပှၢ်အဝဲဃုဘၣ်ကီမးဒ်သိး တၢ်နကွၢ်တဖျၢၣ်တၢ်သ့ၣ်ဝၣ်ဒိဒီထၢလီၤဒီး တၢ်လီၤဟိလီၤပျီတအိၣ်ဘၣ်ထံၣ်ဧါ. အဃိန့ၣ်န့ၣ် ဖဲန့ၣ်န့ၣ် အဝဲသ့ၣ်ဃုဝဲတဘၣ် ဃုဝဲဒၣ်လၢအနွံနွံညါထံၣ်ဧါ. ဃုတဘၣ်ဘၣ်န့ၣ် အဝဲတၢ်လၢသဝီပူၤအဖိမါ တၢ်ဖုပှၢ်လၢအဟးအီၣ်တၢ်တဂၤန့ၣ်မးန့ၣ် အဖိမါအိၣ်လၢ သဝီပူၤလီၤမးန့ၣ် အမါတခီထဲဒီး အဝဲအဖိမါလၢၤဘၣ်န့ၣ် တၢ်ဘၣ်ထွဲလိာ်သးမးတအိၣ်နီတမံၤလၢၤဘၣ်န့ၣ် ဃုဘၣ်ဖးကီညါမး. အဃိန့ၣ် ပှၤဃုတုၤလၢခဲ ပှၤဃုတဘၣ်ဘၣ်. အဃိန့ၣ် တၢ်ဂ့ၢ်ဝဲန့ၣ် ကဲတၢ်နီၢ်ကီၢ်လီၤမး. အဝဲန့ၣ် ပမ့ၢ်တဲလၢအဖုၣ်ဒုနီၤ အဝဲတၢ်ဂ့ၢ်ဝဲအံၤန့ၣ် ကတၢၢ်ဖဲလီၤမး. အဃိန့ၣ်န့ၣ် အစဲးလၢခါဆူညါဒု ဟဲထီၣ်တန့ၢ်လၢၤဘၣ်နီၤ ဆိကမိၣ်ဒု ပှၤဃုလဲၤလိၤလီၤ ဃုတဘၣ်ဘၣ်ခဲ ဃုတုၤလၢမုၢ်ဆ့ၣ်မုၢ်ဝါ ဃုတဘၣ်လၢၤဘၣ်နီၤ. အဃိန့ၣ်န့ၣ် အဝဲ မ့ၢ်တၢ်တဲဖိတဖျၢၣ် တၢ်တဲတခါအံၤ တၢ်ဂ့ၢ်တၢ်ကျိၤတခါအံၤ မ့ၢ်သုကနၣ်လီၤစ့ၣ်ဝစါ ယၤမ့ၢ်လီၤစ့ၣ်ဝစါဒီးသု comment ဒီးသုတဲကီၢ်တစဲးတမှဲၤသုနီၤ. လၢလီၢ်ခံဒု ကတဲအါန့ၢ်သုဒီဒူၣ်ဒဲး. တၢ်ဘျုးတၢ်ဖှိၣ်ကိးဂၤဒဲးနီၤ. လဲၤလဲၤလဲၤ လၢကက့ၤယွၤအီၣ်မးလီၤ, မးလီၤ ယွၤအီၣ်မးလီၤ, ယွၤအီၣ်မးလီၤ, အိၣ်ဒီးပုၢ်ဒီးဝဲၢ်မ့ၢ်မး ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိကိးဂၤဒဲးနီၤ. တဟါညါအံၤ ဟဲလီၤဒီးလံနီၤ ကတဲပၠးန့ၢ်သုဒီး တၢ်တဲလီၤပျံၤတဖျၢၣ်နီၤ. ယကွၢ်န့ၣ် သုကနၣ်တၢ်တဲလီၤပျံၤမုာ်မးနီၤ. ပှၤဒီးနီၢ်ဟဲတဲ ကၠီကၠီကၠီ နတဲတၢ်လီၤပျံၤတသ့ဧါနီၤ. ပှၤတသ့ဝဲသုဘၣ်နီတမံၤဘၣ်, တၢ်လီၤပျံၤဒုးအိၣ်ဒီဒူၣ်ဝဲ. ဘျီန့ၣ်နီၤ အဝဲမဟါကဲန့ၣ် ယပာ်ထီၣ်ဘၣ်ဃးဒီးတၢ်လီၤပျံၤန့ၣ် ပှၤကွၢ်အံၤတၢ်အါယဲၢ်. အဃိန့ၣ် ပှၤလၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်န့ၣ်နီၤ တၢ်ဘျုးတၢ်ဖှိၣ်လီၤနီၤ. ပှၤလၢဟဲ comment တၢ်သ့ၣ်တဖၣ်န့ၣ် တဲန့ၢ်သုလၢတၢ်ဘျုးလီၤနီၤ. ကဲ ကဲနီၤ ပတမၤယံာ်မၤနီၢ်လၢၤဘၣ်နီၤ ပကလဲၤလၢတၢ်တဲလီၤနီၤ. တၢ်တဲဝဲဒၣ်လၢညါညါန့ၣ်နီၤ လၢကီၢ်မလ့ၡါနီၤ ပူၤကွံာ်လၢဖဲ 2000 ဘျဲၣ်န့ၣ် ယါဒီး 2001 2002 ဖဲန့ၣ် တၢ်တဲဝဲဒၣ်သထ့အိၣ်တဂၤန့ၣ် အိၣ်ဝဲဒၣ်လၢကီၢ်မလ့ၡါန့ၣ်နီၤ အဝဲပာ်လီၤသးယလဲၣ်နီၤ, ပာ်လီၤသးလၢကပှ့ၤဝဲဒၣ်ဟီၣ်ခိၣ်လီၢ်တက့ၢ် တဲဝဲဒၣ်. ဘျီန့ၣ် အဝဲ ကတ့ထီၣ်ဝဲဒၣ် hotel တဖျၢၣ်မးနီၤ, hotel န့ၣ် အဝဲဒ်သိးဒီးဟံၣ်ဒွဲန့ၣ်မး ပှၤကညီကိးလၢဟံၣ်ဒွဲ, ဘျီဒီးတၢ်လီၢ်ဒ်သိးပှၤတမှံၤဟဲမံတ့ၢ်ယဲန့ၣ်မးနီၤ. ဘျီန့ၣ် အဝဲန့ၣ် စ့ၢ်ကူၣ်ထီၣ်ဝဲဒ်န့ၣ်နီၤ, ဘျီန့ၣ် မၤဝဲကဲန့ၣ်န့ၣ်ယၤဒီး အဝဲလဲၤပှ့ၤဝဲဒၣ်ဟီၣ်ခိၣ်လီၢ်တစဲးဖိဖဲဖဲကျဲနၢၣ်ထံးန့ၣ် ဘၣ်လၢကျဲကံၣ်နၢၣ်ဖဲန့ၣ်ထံၣ်ဧါ. ဘျီန့ၣ်န့ၣ် အဝဲ တၢ်သ့ၣ်ညါဝဲဒၣ်ထံၣ်ဧါ ပှၤတမှံၤမ့ၢ်ဟဲန့ၣ် လ့လိၤလၢကျဲကပၤလီၤထံၣ်ဧါ, လ့လိၤဘျီန့ၣ် မ့ၢ်ထံၣ် အဝဲ hotel ဒီး အဝဲကဟဲနုာ်လီၤအိၣ်ဝဲဒၣ်ယဲန့ၣ်မး. ဘျီန့ၣ် အဝဲဒွးဝဲဒၣ်အကဲးပိာ်နၤတၢ်အံၤဘၣ်မဲာ်လီၤ. ပှၤနၤဘျီန့ၣ်န့ၣ်နီၤ အဝဲဆိကမိၣ်ဒ်လဲၣ် အဝဲဆိကမိၣ်ဝဲဒၣ် အဝဲသးမ့ၢ်ငါပှၤညီဒ်သိးလၢဟဲနုာ်လီၤလၢ သးထံကီၢ်ပူၤဒ်သိးဒီး တယါတဝံၤဘၣ်တကျါန့ၣ် ဆိကမိၣ်ဒီးအပှ့ၤကဘၣ်မး ဒ်သိးဒီး အလံၤအလဲၢ်ဒီးအိၣ်ဘၣ်ကျါန့ၣ်ထံၣ်ဧါ. အဝဲန့ၣ် မ့ၢ်ငါဝဲဒၣ်အပှၤထံဖိကီၢ်ဖိစဲးစဲးအီၤဒီး ဘၣ်ဟ့ၣ်ဝဲအပှ့ၤဒိၣ်မး. အဃိန့ၣ် မၤဝဲဒ်န့ၣ်န့ၣ် ငါဝဲဒၣ်ပှၤလၢဟဲနုာ်လီၤလၢကီၢ်ပူၤကျါန့ၣ် ဘျီဒီး ဟ့ၣ်ဘၣ်ဝဲပှ့ၤဘၣ်ဘၣ်ဖိလီၤထံၣ်ဧါ. ဘျီန့ၣ် ပမ့ၢ်တဲလၢအဖုၣ်န့ၣ် တယံာ်တမီၢ်လၢၤဘၣ်န့ၣ် ပှၤနီၤ ပှၤမၤတၢ်ဖိဖဲန့ၣ်ကျါန့ၣ် ပှၤနီၤ အ့ၣ်လိာ်ဆိးက့လိာ်သးနီၤ ပှၤလၢတဂၤဂၤလၢ မနုၤလၢသ့ၣ်ညါဘၣ် အ့ၣ်လိာ်သးလၢကျိၣ်စ့ဂ့ၢ်က့ၤ အ့ၣ်လိာ်သးလၢတၢ်အဲၣ်ဂ့ၢ်က့ၤဖဲန့ၣ်န့ၣ် နီၤ ပမ့ၢ်တဲလၢန့ၣ် ပှၤမၤသံလိာ်သးဖဲန့ၣ်န့ၣ်နီၤ မၤသံလိာ်သးတစှၤဂၤဘၣ်နီၤ မ့ၢ်တဲလၢဖုၣ်န့ၣ် ဘျီန့ၣ်န့ၣ် သထ့ဖုပှၢ်တဂၤဟီန့ၣ်န့ၣ် ဒ်သိးဒီး တၢ်အ့ၣ်လိာ်ဆိးက့လိာ်သး တၢ်မၤသံလိာ်သးသ့ၣ်တဖၣ်န့ၣ် အါထီၣ်န့ၣ်န့ၣ် အဝဲ အဲၣ်ဒိးလဲၤတဲဝဲဒီးပလံၤနီၤ တၢ်မ့ၢ်လဲၤတဲဝဲတဘူၣ်ဘၣ် တၢ်သ့ၣ်ညါဝဲဒၣ်လၢ မ့ၢ်လဲၤတဲန့ၣ် အဝဲဒ်သိးပှၤမၤတၢ်ဖိဖဲ အဟဲမၤတၢ်လၢအအိၣ်တကျါန့ၣ်န့ၣ် အလံၤလဲၢ်တအိၣ်ဘၣ်ထံၣ်ဧါ တမ့ၢ် ပှၤထံဖိကီၢ်ဖိစဲးစဲးဘၣ်အဃိန့ၣ် အဝဲမ့ၢ်လၢထီၣ်ရူထီၣ်တ့န့ၣ်န့ၣ် အဝဲ ပှၤကအီၣ်လီၤဘျီဒီး ပှၤကဘၣ်ဟ့ၣ်က့ၤအါယဲန့ၣ်မး အဃိန့ၣ် အဝဲခူၣ်လီၤဝဲဒၣ်ဖဲဖဲ hotel ဘျီန့ၣ် ခါလၢ်န့ၣ် နမ့ၢ်နုာ်လီၤလၢတၢ်ခါလၢ် ပှၤကိးဒၣ်ဒ်သိးလၢ basement န့ၣ်မး နုာ်လီၤလၢတၢ်ခါလၢ်လၢပှၤပာ်တၢ်ဘိၣ်တၢ်စၢၤသ့ၣ် တၢ်ဖိတၢ်လံၤသ့ၣ်ယဲန့ၣ်ထံၣ် အဝဲလဲၤဖျးန့ၢ်ဝဲပှၤခူၣ်လီၤဖဲန့ၣ် ပှၤ သံတမ့ၢ်တဂၤခံဂၤဘၣ် သံတၢ်န့ၣ် ပမ့ၢ်တဲလၢန့ၣ် ဒီဒူၣ်ညါနီၤ ခူၣ်လီၤဝဲလၢတၢ်ခါလၢ်န့ၣ် ဘျီန့ၣ် အကပိာ်ကပၤသ့ၣ်နီၤ ဖဲအ hotel ကပိာ်ကပၤသ့ၣ်န့ၣ် ပှၤခူၣ်လီၤဝဲညီဖဲန့ၣ် ဘျီန့ၣ် ပမ့ၢ် ကွၢ်ဃဲဃဲန့ၣ် ပမ့ၢ်တဲလၢ ပမ့ၢ်ကိးလၢတၢ်သွၣ်ခိၣ်န့ၣ် ဘၣ်အံၤနီၤ တၢ်ရၤဝဲခူၣ်လီၤဝဲညီအါယံၤတၢ်မၤဒီး အတလီၤဂာ်တၢ်သွၣ်ခိၣ်အီၤမး ကဲသိးတၢ်လီၢ်တလီၢ်လၢဒ်သိး ပှၤခူၣ်လီၤဝဲညီအါလီၤဒီး ပမ့ၢ်ဘၣ်ကိးလၢတၢ်သွၣ်ခိၣ်ဒီးပကိးသ့လီၤမးနီၤ. အဃိန့ၣ်န့ၣ် တၢ်လီၢ်ဖဲန့ၣ်န့ၣ်နီၤ တၢ်လီၢ်ဆူၣ်မး ပှၤတဲတၢ်သံတၢ်ကိးအါအဃိန့ၣ်န့ၣ် ပှၤလီၢ်ဆူၣ်နီၤ ပလီၤပျံၤမးထံၣ်ဧါ. ပှၤမၤသံဝဲညီဝံၤတမ့ၢ် ပှၤဘူၣ်ထီၣ်ဘါထီၣ်မူနီၢ်နီၢ်ဘၣ်အဃိန့ၣ်န့ၣ် တၢ်လီၢ်န့ၣ်န့ၣ် မၤတဂ့ၤ. ပှၤလီၢ်ခံန့ၣ် ပှၤတၢ်ဟူကဲကဲန့ၣ်ဘျီန့ၣ် ပှၤတမၤဃုာ်လၢၤဘၣ်ထံၣ်ဧါ, ပှၤတလဲၤအါလၢၤဘၣ် တၢ်လၢတၢ်လီၢ်တလီၢ်န့ၣ် ပှၤတလဲၤမံလဲၤဂဲၤလၢၤဘၣ်. ပှၤတမှံၤသ့ၣ်တအဲၣ်ဒိးလဲၤက့ၤဘၣ်အဃိန့ၣ် နၢ်ဟူဝဲတၢ်လီၢ်န့ၣ်ဆူၣ်အဃိန့ၣ် ပှၤလဲၤတဘူၣ်ဘၣ်. အဃိန့ၣ် အဝဲသထ့ဖုပှၢ်တဂၤန့ၣ် ပမ့ၢ်တဲလၢလၢာ်န့ၣ် အဝဲကျိၣ်စ့ဟဲနုာ်လီၤတၢ်တအိၣ်နီတမံၤလၢၤဘၣ်နီၤ. အဝဲအဃိန့ၣ်န့ၣ် အဘၣ်ပာ်တ့ၢ်က့ၤဝဲဒၣ် အဝဲအ hotel ဖျၢၣ်အံၤ ပာ်ဝဲဒီးယံာ်ထီၣ်ယံာ်ထီၣ်ယံာ်ထီၣ်ဒီး အနံၣ်အလါအါဘျီဒီး hotel ဖျၢၣ်န့ၣ် လီၤဂာ်ဝဲတဲပြဲၢ်ဟံၣ်န့ၣ် ဖျါနီၣ်သ့ၣ်မတၤသ့ၣ်ဟဲထီၣ်အၢနီၤ တၢ်ကမူၤတၢ်ကမီၤသ့ၣ်လီၤပှံၢ်လီၤပှီၤနီၤ ဒီးအုၣ်ဒီးထၢနီၤ ဖျါဒ်သိးဃးယုၢ်လၢထံၣ် ပမ့ၢ်အိၣ်ဒ်သိးယိၤကီၢ်ကီၢ်ပယီၤဖဲဖဲအံၤန့ၣ် ပမ့ၢ်ထံၣ်ဒ်သိးဟံၣ်လီၤပှီၤသ့ၣ်နီၤ လီၤပျံၤမး နလဲၤလၢအပူၤတဘူၣ်ဘၣ်ထံၣ်ဧါ ကဲသးကဲကဲန့ၣ်မး ဘျီန့ၣ် ဖဲတၢ်လီၢ်တလီၢ်န့ၣ်န့ၣ် ပှၤတဲ ပှၤမ့ၢ်လဲၤနီၣ်ကါသ့ၣ်မတၤသ့ၣ်န့ၣ် ပှၤထံၣ်ဒ်သိးပှၤကညီဟဲထီၣ်ပျၢ် ပှၤကညီဟဲ ဆ့ၣ်နီၤလၢကျဲကပၤ ဆ့ၣ်နီၤဟီၣ်ငိလီၤခိၣ်ယဲၢ်ထံၣ် ပှၤထံၣ်ပှၤပိာ်ခွါသ့ၣ်တဖၣ်အကျါန့ၣ် အဝဲဆ့ၣ်နီၤဟီၣ်ငိလီၤခိၣ်ဖဲန့ၣ်နီၤ ဟီၣ်မၤဟိအခိၣ်သၢတုၤတုၤတုၤနီၤ လီၤပျံၤမး အဝဲဆ့ကူဆ့ၣ်ကၤန့ၣ် အိၣ်ဖဲတၢ်သူအံၤနီၤ ပှၤထံၣ် မၤမၤလီၤထံၣ်ဧါ ဘျီန့ၣ် ပှၤနီတလၢကါအံၤန့ၣ် ပှၤပျံၤသရၣ် ကျဲတဘိန့ၣ် ပှၤလဲၤမးတဘူၣ်ဘၣ် ဒ်သိးပှၤ လဲၤမ့ၢ်လဲၤနီၣ်စဲးကဲးန့ၣ် အဝဲ ပှၤနၢ်ဟူလၢစဲးကဲးလီၢ်ခံန့ၣ် တၢ်စံၣ်ပိာ်ပှၤခံမး သီၣ်ညါခီၣ်သီၣ်ညါဖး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 နီၤ အဃိန့ၣ် လီၤပျံၤဒိၣ်မးနၤ မ့ၢ်တဲလၢလၢာ်န့ၣ် ဘျီန့ၣ် အဝဲ တၢ်ဒီသကိးအိၣ်ဝဲဒၣ်တဖှဲးနၤ ဖဲဒိၣ်ထီၣ်ဘၣ်ဖဲ15 16ဖဲန့ၣ်သ့နီၤ ပမ့ၢ်တဲလၢလၢာ်န့ၣ် ဘျီန့ၣ် အဝဲသ့ၣ်န့ၣ် အဝဲ ဒ်သိးဂဲၤကလံတၢ်မုာ် ပှၤလဲၤတဘူၣ်ဘၣ် အဝဲသ့ၣ်အဲၣ်ဒိးလဲၤကဲန့ၣ်မး ပှၤမုာ်လၢမုာ်တဘၣ်ပိာ်ကျဲဘၣ်ကျါန့ၣ်မး ဒ်သိးဒူလၢတဘၣ်ပိာ်ဘၣ်ကျဲဘၣ်ကျါန့ၣ်မး တၢ်တကျါန့ၣ် အဝဲ ဖဲန့ၣ်ခါန့ၣ်န့ၣ် ဖဲ 2000 ဘျဲၣ်ခါန့ၣ် ပှၤဖဲန့ၣ် ပဖိတအိၣ်အါဒံးဘၣ်တၢ်, ဖဲန့ၣ်ခါန့ၣ် အိၣ်လီၤပဒီမုၢ်ဒီသကိး ဒီမုၢ်ဒီသကိးသ့ၣ်ဟးလိာ်ကွဲ လၢထံကျိကၢၢ်နံၤမတၤဒုနံၤ ဟးဂဲၤလိာ်ကွဲ ဟး မၤမနုၤလဲၣ်နီၤ တၢ်ကဲကဲန့ၣ်လီၤ သုနီၤဘၣ်လီၤ ပှၤလၢအဝဲဒိၣ်ထီၣ်ဖဲန့ၣ်တခ့ဒု အဝဲဖိတအိၣ်မတၤတအိၣ် အိၣ်ဘၣ်ဟးအူကလံၤ ဟးလိာ်ကွဲသကိးလၢထံကျိကွၢ်ကၠီ ဟးလိာ်ကွဲသကိးလၢထံကျိကၢၢ်နံၤ ပီၢ်သကိးထံအၢ အိၣ်တၢ်ကျါန့ၣ် ဟးလိာ်ကွဲဟးဃုတၢ်တမံၤမံၤဧါနီၤ တနံၤတနံၤဒီးပကသးဖှံအဂီၢ်န့ၣ် ဖိသၣ်ဒိၣ်န့ၣ်မၤဝဲကဲန့ၣ်မး တၢ်ဒီသကိးတဖုန့ၣ် အိၣ်ဝဲဒၣ်ဖဲဃုဂၤနွံဂၤဘျီပှၢ်နီၤ အဝဲသ့ၣ်နၢ်ဟူဝဲဒၣ်လၢ အဝဲသ့ၣ်နၢ်ဟူဝဲဒၣ်လၢတၢ်လီၢ်ဝဲန့ၣ် ပှၤတဲတၢ်လီၢ်ဆူၣ်လီၤဒီး ပှၢ်အဝဲသ့ၣ်န့ၣ်န့ၣ် တနာ်အီၤဘၣ်ဒ်သိး အပှၤတပျံၤတၢ်ဘၣ်မး ဖိသၣ်ဒိၣ်န့ၣ် ပှၤတဲ အဝဲသ့ၣ်တၢၣ်ပီၣ်တၢၣ်ပီသကိးသးလၢ အဝဲသ့ၣ်ကလဲၤဟးဝဲ hotel တဖျၢၣ်န့ၣ် အဝဲအပူၤန့ၣ်မး ဘျီန့ၣ် အဝဲသ့ၣ်ကလဲၤဂဲၤလိာ်ကွဲဖဲန့ၣ်မး ပာ်လီၤသးန့ၣ် ဘျီန့ၣ်လၢအကျါန့ၣ်အိၣ်ဒီး အဝဲ တၢ်လၢဖိသၣ်ဟးယဲန့ၣ် အိၣ်ဒီးအခိၣ်တဂၤလၢပာ်လီၤသးလၢတပျံၤတၢ်နီတမံၤဘၣ်ထံဧါ အဝဲကဲပိာ်မုၣ်ဧဲ ဒ်သိးအတဲတၢ်ဘူၣ်မ့ၢ်မတၤလဲၣ် ဃ့စ့ၢ်ကီးတၢ်ဘူၣ် ဃ့စ့ၢ်ကီးတဲပြဲၢ်မတၤပြဲၢ် မၤဝဲ အဝဲဒ်သိး မ့ၢ်ဘၣ်တိသ့ၣ်တိခဲလၢာ်လီၤထံဧါ မၤဝဲဘူၣ်ခဲလၢာ်လီၤတၢ်ပိာ်မုၣ်ဂၤန့ၣ် ပှၤအါမၢမးဝဲန့ၣ် တပျံၤတၢ်နီတမံၤဘၣ်. ဘျီန့ၣ် အဝဲသ့ၣ်လဲၤနီၤ လဲၤဝဲဒၣ်လၢဟံၣ်ကးပြဲးဖျၢၣ်န့ၣ် လၢ hotel ဃးသံဖျၢၣ်န့ၣ်အပူၤန့ၣ် လဲၤနုာ်လီၤဖဲန့ၣ်ဃဲနီၤ ဟးဃုကွၢ်တၢ်ယၢ်ခီယၢ်ခီနီၤ သကိးဖှဲးန့ၣ် ကိးဖဲဃုဂၤနွံဂၤန့ၣ် ဘျီန့ၣ် အဝဲသ့ၣ် ပာ်လီၤသး ကးလီၤသး ပကဂဲၤလိာ်ကွဲမနုၤလဲၣ်နီၤ ဖဲဟဲဒီးတၢ်လီၤကၢၢ်ယဲ အဃိန့ၣ် ပကဂဲၤလိာ်ကွဲမနုၤလဲၣ်နီၤ ကးလီၤသးဃဲဃဲနီၤ ဘျီဒီးအသကိးတဂၤကျါတဲ ဒီး ပဂဲၤလိာ်ကွဲအဝဲထံခွးယါနီၤ ဘျီတဲဝဲဒၣ် အီ မၢလီၤမၢလီၤ အကျါန့ၣ် တဲဒၣ် ပဂဲၤပဂဲၤ ဘျီန့ၣ် အဝဲသ့ၣ်လဲၤဟံးန့ၢ်ခိၣ်ဃးသံတဖျၢၣ်နီၤ ခိၣ်ဃးသံတဖျၢၣ်ဒီးထံခွးတဖျၢၣ် ဆီလီၤခိၣ်ဖဲအမဲာ်ညါဘျီ ဆ့ၣ်နီၤဝးတရံးဝဲနီၤ ဆ့ၣ်နီၤဝးတရံးဝဲဘျီဒီး အဝဲ မၤဝဲဒီးထံခွးတဖျၢၣ် ကရံၣ်ဒံၣ်န့ၣ် ထံခွးလၢ အဝဲသ့ၣ်ပာ်လီၤဝဲဒၣ်လၢအခၢၣ်သးန့ၣ်မး ဘျီန့ၣ် အသ့ၣ်ကဂဲၤဝဲဒ်လဲၣ်နီၤ ဒ်သိးဒီး အဝဲသ့ၣ်ကစးထီၣ်ဝဲန့ၣ် ကိးနုာ်လီၤဝဲဒၣ်တၢ်နါတၢ်ဝံတၢ်ကလၤသ့ၣ်တဖၣ်န့ၣ် လၢအိၣ်ဖဲတၢ်လီၢ်ဘူးဘူးဖဲန့ၣ် အိၣ်ဖဲဟံၣ်ဖျၢၣ်န့ၣ်ပူၤန့ၣ် ဟဲနုာ်လီၤလၢထံခွးပူၤမးနီၤ အဝဲမၢဝဲကဲန့ၣ် အဝဲကိးနုာ်လီၤဝဲတၢ်နါသ့ၣ်တဖၣ်န့ၣ် ဘျီဒီး ကိးနုာ်လီၤဝဲဝံၤဘျီဒီး တီၣ်ထီၣ်ဝဲစုမုၢ်ဂၤဘိဂၤဘိနီၤ လၢခွးခိၣ်န့ၣ် တီၣ်ထီၣ်ဝဲဝံၤဘျီဒီး တဲဝဲဒၣ်တၢ်နါနီၤ တၢ်ဝံတၢ်ကလၤသ့ၣ်ဧၢ နမ့ၢ်အိၣ်ဖဲထံခွးပူၤခဲခဲ နမ့ၢ်ဟဲနုာ်လီၤလံန့ၣ်နီၤ သုးနသးလၢ အဝဲအစံၣ်တပၤ ဘျီန့ၣ် ဖဲန့ၣ်ထံခွးန့ၣ် ဟိးညါဒိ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  ဘျီဒီး ဒ်သိးအသုးသးလၢ အစံၣ်တပၤမး ဒ်သိးဒီး အသံကွၢ်ဝဲအသိးန့ၣ် တၢ်ပိာ်မုၣ်န့ၣ်သံကွၢ်န့ၣ် ဘျီဒီးထံခွးန့ၣ်သုးသးနီၤ ပှၤဖဲန့ၣ် အဝဲတဲသုးလၢထွဲသုးသး ဘျီဒီးတၢ်ပိာ်မုၣ်တဂၤန့ၣ် တဲဝဲ အိ သု သုဟးသုးခွးယဲန့ၣ်ဘၣ်လၢနၤ သုဂဲၤမူးမူးနီၢ်နီၢ်သု အန့ၣ်ဟီန့ၣ် အသကိးတသုးတၢ်နီတမံၤဘၣ်နီၤ ထံခွးန့ၣ် အကစၢ်သုးသးလီၤ ပှၤ တၢ်ပိာ်မုၣ်တနာ်တၢ်ဘၣ်နီၤ တၢ်ပိာ်မုၣ်န့ၣ် ပှၤမၤသးအဝဲတနာ်တၢ်ဝံတၢ်ကလၤဘၣ်အဃိန့ၣ် အဝဲဆိကမိၣ်အသကိး ဂဲၤလိာ်ကွဲအီၤလီၤမး ဘျီဒီးဖဲအသကိးန့ၣ်ကျါန့ၣ် အဝဲအပျဲၢ်ဘၣ်ဝဲဒ်သိး တၢ်ဟဲဆၢထၢၣ်ကွၢ်အီၤလၢအလီၢ်ခံမး တၢ်ဖဲန့ၣ်သ့ၣ်လဲၤန့ၣ် တၢ်မုၢ်ခံးလီၤ ယၢ်ယီၤယၢ်ယီၤလံထံဧါ အဝဲဖံးဘၣ်ဝဲဒ်သိး ပှၤဟဲကွၢ်အီၤမးလၢအလီၢ်ခံန့ၣ် ဘျီဒီး အဝဲတဲသကိးပှၢ်သကိး တၢ်ခါအံၤ ပက့ၤယါမုၢ်ဟါလီၤလံဒီး ပက့ၤဟးလၢဟံၣ်အီၤ ပှၢ်သဲဒၣ်သးပျံၤထီၣ်တၢ်ကယီကယီလံ ဘျီတၢ်ပိာ်မုၣ်တဲအီၤ နဟးပျံၤတၢ်မနုၤလဲၣ် နပိာ်ခွါနဒံချံတအိၣ်ဘၣ်ဃီ ကဲကဲန့ၣ်မး ဘျီအဝဲသ့ၣ်န့ၣ် စဲဂဲၤယဲန့ၣ်မး စဲဂဲၤစဲဂဲၤဘျီဒီး တၢ်ပိာ်ခွါန့ၣ် အဝဲ ပလၢၢ်ဘၣ်ဝဲဒီးလၢ အဝဲနၢ်ဟူဝဲဒၣ်ခဲခဲတပလၢၢ်ဘၣ်လၢၤဘၣ်နီၤ အဝဲနၢ်ဟူဝဲဒၣ်လၢ တၢ်ဟဲကသါလၢအနၢ်ကုကပၤန့ၣ်မး ကဲဒ်သိး ကဲန့ၣ်မး ဘျီဒီးအဝဲပျံၤတၢ်ခိၣ်ဖီနၢ်ကဖီယဲန့ၣ်မး ဘျီဒီး အဝဲ ကၢထၢၣ်ခံ အဝဲတဲဒ်လီၤ ဘျီဒီး အဝဲဆၢထၢၣ်အဝဲက့ၤက့ၤလီၤ ဘျီဒီး တၢ်ပိာ်မုၣ်အတဲပှၢ်နၤ နပျံၤတၢ်သံနကဲပိာ်ခွါနနးသံယဲန့ၣ်ဘၣ်လဲၣ် ဘျီအဝဲသ့ၣ်န့ၣ် က့ၤမးနီၤ မ့ၢ်တဲလၢလၢန့ၣ်က့ၤ က့ၤလၢဂၤဟံၣ်ဂၤဃီန့ၣ် ဘျီဒီး ဂီၤခီလီၤဒီး အဝဲသ့ၣ်လဲၤထီၣ်ကၠိ လဲၤထီၣ်ကၠိဘျီန့ၣ် တၢ်ပိာ်မုၣ်န့ၣ် အဝဲလဲၤသံကွၢ်ဝဲအသကိး ကိးဂၤဒဲး လဲၤသံကွၢ်ဝဲဆိတဂၤ တဲဒၣ်သကိး မဟါက ပဂဲၤလိာ်ကွဲန့ၣ် နသုးခွးဧါ. ဘျီသကိးတဲအီၤ ယတသုးခွးဘၣ် ယတသုးခွးနီတထံၣ်ဘၣ်. ဘျီဒုးလၢ လဲၤသံကွၢ်ဝဲကိးဂၤဒဲးန့ၣ် ဘျီအသကိးကလၤတဲအီၤ သးတသုးနီ ပတသုးဘၣ်, တသုးဝဲနီတဂၤဘၣ်. ဘျီတၢ်ပိာ်မုၣ်တဲ သုလံအဆၣ်လၢလဲၤတမုာ်ဝဲ ကဲန့ၣ်မး. ဘျီဒုး ဝံၤယၤဒီးနီၤ ဘျီဒုးဟါလီၤခီဘျီဒုး အဝဲသ့ၣ်လဲၤအီလုၢ်သကိးထံယၤဒီး လဲၤအီလုၢ်သကိးထံလၢထံကျိကၢၢ်နံၤန့ၣ် ဘျီဒုး အီလုၢ်အီလုၢ်အီလုၢ်ယၤနီၤ ဘျီဒုးအဝဲ ဟဲက့ၤထီၣ်ဝဲဒီးအသကိးတဂၤန့ၣ် အသကိးဒီး ပာ်ထီၣ်စုဒ့လၢဖံဘၣ်ကိၢ် ဟဲက့ၤထီၣ်တကြဲးဒဲးယဲန့ၣ် ယထံၣ်ဧါ. ဘျီသကိးတဂၤအဝဲဖုးဘၣ်သးမး, အဝဲဖုးဘၣ်သးလီၤဒီး တၢ်ပိာ်မုၣ်အသံကွၢ်ဒီး နဖုးဘၣ်လဲၣ်. ဘျီဒုးအဝဲ မၤလီၤက့ၤအဖံဘၣ်ခိၣ်ဆွးဆွးဆွးယဲန့ၣ်မး, တဲဒၣ်နဟးဖုးကြီယဲန့ၣ်ဘၣ်လဲၣ်. ဘျီဒုး အသကိး အစးသကိး ဘျီဒုး ဘၣ်မနုၤဃိနဖုး, ဘျီဒုး အသကိးတဲအီၤ တဘၣ်နီတမံၤဘၣ်, ကဲန့ၣ်မး အသကိးတဲအီၤတဘူၣ်ဝဲ. ဘျီဒုး အဝဲသ့ၣ်က့ၤလၢတဂၤဟံၣ်တဂၤဟံၣ်နီၤ ဘျီဒုး တၢ်ဆၢကတီၢ်န့ၣ် လဲၤဝဲဒၣ်တသီခံသီယဲန့ၣ် ဘျီဒုး ပှၢ်တၢ်ပိာ်မုၣ်န့ၣ်န့ၣ် စ့ကူထီၣ်ဝဲကလဲၤဒီးတဘျီနီၤ ပှၢ်ကိးထီၣ်အသကိးကျါန့ၣ် ကဲပလဲၤတဘျီဒီးယၤလၢဟံၣ်လၢ hotel န့ၣ်, ဘျီဒုးအသကိးကျါန့ၣ် ပှၢ်လဲၤဝဲတဘူၣ်ဘၣ်ဒ်သိး လဲၤဝဲတမုာ်လၢၤဘၣ်မး ဘျီဒုး အဝဲကတဲဝဲလၢလဲၤတမုာ်ဒီး တသ့ဘၣ်ဘျီသကိး တၢ်ပိာ်မုၣ်ကိးဒီးတၢ် အဝဲသ့ၣ်ဒီသကိးတံၢ်နီၢ်ယဲန့ၣ် အတိၢ်အနၢ်ဒီးလဲၤယၤဒၣ် လဲၤဝဲနီၤ လဲၤဘျီဒုး ဆ့ၣ်နီၤဂဲၤဝဲန့ၣ်, ဆ့ၣ်နီၤဂဲၤဘျီဒုး အသကိးတဂၤကျါ နၢ်ဟူဝဲဒၣ်တၢ် တဲဒၣ်ကလုၢ်သီၣ်ဒ်သိး တဲဒၣ်တမ့ၢ်ဒ်သိးပှၤကညီဘၣ်မး အတၢ်သီၣ်န့ၣ် ဆူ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  ကဲန့ၣ်မး ဒ်သိးတၢ်နါတၢ်ဝံတၢ်ကလၤတဲတၢ်သီၣ်ယဲန့ၣ်မး, ဘျီ အဝဲတၢ်ပိာ်ခွါန့ၣ် ဆိကမိၣ်ဝဲ တၢ်လီၢ်လိၣ်တမ့ၢ် ธรรมดา ဘၣ်မး တမ့ၢ်တၢ်လီၢ်ယိယိဘၣ်နီၤ တၢ်လီၢ်ဖးဆူၣ်ညါမး, အဝဲဖံဘၣ်ဝဲသ့ၣ်ညါဝဲဝဲယဲန့ၣ်မး. ဘျီဒုးတၢ်ပိာ်မုၣ်န့ၣ် တဲန့ၢ်အသကိးကျါန့ၣ် လီၤကၢၢ်ရၣ် သုဂဲၤသုမၤဟိးထံခွးလၢလိၤ တမုာ်လၢၤလဲၣ်, ပက့ၤလီၤ. ဘျီဒုး အဝဲတၢ်ပိာ်မုၣ်န့ၣ် အဝဲဆၢထၢၣ် အဝဲကက့ၤယဲန့ၣ်မး, အဝဲဆၢထၢၣ်လီၤ အဝဲလဲၤယဲန့ၣ် ဘျီဒုး အသကိးကျါ တပိာ်ခံနီတဂၤ အသကိးတဆၢနီတဂၤ, ဘျီဒုး အဝဲကွၢ်ဃီၤလၢခံအသကိးကျါ ဆ့ၣ်နီၤအိၣ်ကွၢ်အီၤယဲန့ၣ်တဂၤတဂၤတဂၤ, ဘျီဒုး အတဲသကိးသ့ၣ် သုတဟဲနီတဂၤဘၣ်လီၤ ပကက့ၤလီၤဒီး, ဘျီဒုး အသကိးကျါန့ၣ် အသကိးကျါန့ၣ် ဆၢထၢၣ်လီၤ က့ၤပိာ်လိာ်သးခံယဲန့ၣ်, ဘျီမုၢ်ဆ့ၣ်ဝါထီၣ်လီၤ အဝဲသ့ၣ်လဲၤထီၣ်ဆိနီၤ လဲၤထီၣ်ဆိလီၤဒုး ဆ့ၣ်နီၤဖဲန့ၣ်တဖှဲးလီၤဒုး အသကိးကျါန့ၣ်တဲအီၤ တဲန့ၢ်တၢ်ပိာ်မုၣ်န့ၣ် နၤန့ၣ် နမ့ၢ်လၢမၤဘူၣ်တၢ်ဂ့ၤလီၤ, ပဆိကမိၣ်ဒုး နအိၣ်ယဲန့ၣ် တကဲထီၣ်လၢၤဘၣ်. ဘျီဒုး အဝဲတဲသကိးကျါန့ၣ် မ့ၢ်နသုဘၣ်မနုၤလဲၣ်, သုမ့ၢ်မၤဘူၣ်တၢ် လဲၤမၤဘူၣ်တၢ် လဲၤမၤဝါက့ၤတၢ်ဘၣ်လဲၣ်, သုကွၢ်ထံယၤလဲၤလိာ်. ဘျီဒုးအသကိးကျါတဲအီၤ သးပတအဲၣ်ဒိးတဲနၤဘၣ်မး, တၢ်မၤ စးလၢပလဲၤဂဲၤလိာ်ကွဲလၢဟံၣ်ဖျၢၣ်န့ၣ်ဝံၤန့ၣ် ပဟဲက့ၤန့ၣ် ပထံၣ်န တၢ်မၤသးဒီးနၤဒီဒူၣ်မး. ဘျီသကိးတဂၤကျါလၢအအီလုၢ်ထံ လဲၤအီလုၢ်ထံသကိးတဂၤလၢအဖုးတဂၤန့ၣ်မး, အဝဲတဲပၠးအီၤလၢ နနီၣ်ဘၣ်ဒံး ဖဲပလဲၤအီလုၢ်ထံလီၤ နတဲသးလၢယဖုးဘၣ်လဲၣ်န့ၣ်မး ဖဲက့ၤထီၣ်န့ၣ်. ဘျီဒုးအစးသကိး ဘၣ်လီၤတဲပၠးထံ ဘျီဒုး အသကိးန့ၣ်တဲပၠးအီၤ ဖဲသးက့ၤထီၣ်န့ၣ်န့ၣ် သးကွၢ်ဃီၤနဖံဘၣ်ခိၣ်န့ၣ် သးထံၣ်လၢတၢ်ပိာ်ခွါတဂၤဖီၣ်ဟုထီၣ်နၤမး စုဒ့လါတံၢ်လၢ်လီၤမး စုဒ့လါဒ်သိးပှၤသံထီၣ်လုာ်ထီၣ်လါယဲန့ၣ်မး, အကိာ်ပူၤန့ၣ် အမဲသ့ၣ်န့ၣ် သူဒ်သိး အိၣ်ဒီးဒ်သိးတၢ်သွံၣ်ဘှံးဘှးလၢအမဲကိာ်ပူၤယဲန့ၣ်မး သးထံၣ် ကဲန့ၣ်မး အဃိန့ၣ်သးဖုးမး, ဒ်သိးဒီးနအီၣ်မ့ၤလၢကၠိခါ ပလဲၤဆ့ၣ်နီၤအီၣ် ပတလဲၤဆ့ၣ်နီၤအီၣ်တၢ်နနၤဘၣ်န့ၣ် တမ့ၢ်တၢ်နီတမံၤဘၣ် ပထံၣ်လၢနဆ့ၣ်နီၤအီၣ်တၢ်န့ၣ်န့ၣ် ဖဲနဆ့ၣ်နီၤအီၣ်တၢ်ခးခိၣ်န့ၣ်န့ၣ် ပှၤပိာ်ခွါဆ့ၣ်နီၤပိာ်နခံခံဂၤသၢဂၤညါမး, အဝဲနအီၣ်တၢ်ခွးန့ၣ်န့ၣ် အဝဲတၢ်ပိာ်ခွါကျါန့ၣ် ထီၣ်လီၤခိၣ်သၣ်ဃံလၢနခွးပူၤယဲန့ၣ်မး, အဃိန့ၣ် ပလဲၤအီၣ်တၢ်ဒီးနၤတဘူၣ်ဘၣ်မး, ဘျီဒုးနနီၣ်ဘၣ်ဒံးဧါ, အသကိးတဲ နနီၣ်ဘၣ်ဒံးဧါ ဖဲပလဲၤဂဲၤလိာ်ကွဲဖဲမဟါကတသီခံသီန့ၣ် နဂဲၤထၢၣ်လီၤဒုး နက့ၤလီၤဒုး နတဲဝဲလၢ ဘၣ်မနုၤဃိပဂဲၤထၢၣ်က့ၤတနၤလဲၣ်န့ၣ်, အဝဲဖဲနဂဲၤထၢၣ်ခါန့ၣ်န့ၣ် ပထံၣ်လၢတၢ်ပိာ်ခွါတဂၤ တၢ်ပိာ်ခွါခံဂၤန့ၣ် ဂဲၤထၢၣ် ဘျီဒုးအဝဲ အဖီၣ်လီၤ နကိးကျၢၢ်ချ့ဘျီဒုး အဝဲ ဖီၣ်ဟုထီၣ်နၤယဲန့ၣ်မး, ဘျီဒုးလၢအဝဲတဂၤဒုး တဲဝဲလၢဒ်သိး တၢ်ကလၤတဂၤန့ၣ် အဝဲနဲၣ်ဃီၤဘၣ်ဒီးစုမုၢ်ယဲန့ၣ်မးအဃိန့ၣ် အဲၣ်ဒိးတဲဝဲဒၣ်လၢ တဲတၢ်နီတမံၤဒီး မ့တမ့ၢ်ဆၢထၢၣ်တဂ့ၤမး ကကဲန့ၣ်အသိးနီၤ. အဃိန့ၣ် ပပျံၤတၢ်ရၣ်မး ပထံၣ်တၢ်ကဲထီၣ်သးနၤကဲန့ၣ် တၢ်ပိာ်မုၣ်ဂၤန့ၣ် တၢ်အသကိးတဲအီၤယဲန့ၣ်သ့ၣ် အဝဲဖျါဒ်သိးလၢအဝဲတနာ်အီၣ်ဝဲဒံးဘၣ်မး တနာ်အီၣ်သကိးဒံးဘၣ်မး. အဃိန့ၣ် အဲၣ်ဒိးတမၢဝဲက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 ဲ ဘျီဒုး အိၣ်လီၤဒုး ကၠိပျၢ်လီၤဒုး က့ၤလၢဟံၣ်နီၤ က့ၤလၢကဟံၣ်ဟံၣ်ဘျီဒုး တၢ်ပိာ်မုၣ်ဂၤန့ၣ် အဝဲက့ၤလၢဟံၣ်ဘျီဒုး အဝဲဆ့ၣ်နီၤမၤလံၤဧါဒီးနီၤ ဆ့ၣ်နီၤမၤလံၤလီၤဒုး အမိၢ်ဟဲတဲအီၤ, ဖိမုၣ် သးကဟးထီၣ်လၢတၢ်ချၢတကၠိၢ်ဝဲ, နအိၣ်ဆိနဲလၢဟံၣ်နီၤ. ဘျီဒုး အိၣ်လီၤအမိၢ်လဲၤ, အမိၢ်လဲၤလီၤဒုး အဝဲတသ့ၣ်ညါဒီး ဘျီဒုး နၢ်ဟူဝဲဒၣ်တၢ်ဟးသီၣ်လၢဟံၣ်ဖီခိၣ်န့ၣ် တၢ်ကီၢ်ပယီၤဟံၣ်န့ၣ် နသ့ၣ်ညါလီၤ. ဒ်သိးဒီး အဝဲသ့ၣ်ဘၣ်န့ၣ်ထံၣ်ဧါ, နမ့ၢ်ယီၢ်မ့ၢ်ကံၣ်နီၤ သီၣ်ပြဲး သီၣ်အံၤအဲၣ်အံၤအဲၣ်ယဲန့ၣ်မး. အဝဲတၢ်ပိာ်မုၣ်န့ၣ် အဝဲအဟံၣ်အီၤအိၣ်ခံကထြၢ ဘျီဒုး အဝဲဆ့ၣ်နီၤမၤလၢဟံၣ်ခဲလၢာ်တကထြၢ, ဘျီဒုး အဝဲလၢတၢ်ဖီခိၣ်န့ၣ် ပှၤဟးသီၣ်ညါဟးလဲၤလိၤနီၤ သီၣ်ညါအံၤအဲၣ်အံၤအဲၣ်ထီၣ်တၢ်ဖီခိၣ် အဝဲလဲၤလၢတၢ်နၢထံးဟဲက့ၤဃီ လဲၤထီၣ်လဲၤလီၤ ထီၣ်က့ၤထီၣ်က့ၤထီၣ်ဝ့ၢ်ဝီၤဖဲန့ၣ်လီၤ သီၣ်ဝ့ၢ်ဝီၤဖဲတၢ်ဖီခိၣ်န့ၣ်မး. ဘျီဒုး အဝဲဆိကမိၣ်လၢအမိၢ်အမိၢ်တဂၤဒီး တလဲၤဒံးဧါ, ဒီး ဘၣ်ယၤဒီးတဲဝဲဒၣ်ဖါဟံၣ်လံၤဒီး တလဲၤဒံးဧါ, အဝဲကိးမိၢ် နတလဲၤဒံးဧါ. ဘျီဒုး တၢ်တစံးဆၢအီၤနီတမံၤဘၣ်မး. ဘျီဒုး အဝဲပာ်သးလၢက့ၤထီၣ်ကွၢ်ဝဲ, က့ၤထီၣ်ကွၢ်လီၤဒုး တၢ်တအိၣ်နီတမံၤ. ဘျီဒုး အဝဲဆိကမိၣ်ထံတၢ်တဘျီ ဆိကမိၣ်တၢ်နီတမံၤဘၣ်. မ့ၢ်အဝဲသွဲသီၣ်ဖုဒါသီၣ် အဝဲန့ၣ်သီၣ်ယဲလီၤမး သ့ၣ်ဘၣ်သီၣ်ယဲန့ၣ်လီၤကါ. ဘျီဒုး အဝဲဆ့ၣ်နီၤ ဆ့ၣ်နီၤဆဲးသးကွၢ်လီၤလၢမၢ်ပူၤယဲန့ၣ်. ဘျီဒုး အဝဲဆဲးသးကွၢ်ကွၢ်ကွၢ်ထးခိၣ်ယဲန့ၣ်မး ဒီးလီၤဒုးလၢ ဒ်သိး နကွၢ်တၢ်ကဒုဖျါဒံးဧါလၢမၢ်, နမ့ၢ်အိၣ်ယဲန့ၣ် နသ့ၣ်ညါလီၤ နကွၢ်လီၤမၢ်န့ၣ်န့ၣ် တၢ်ဟးလၢလီၢ်ခံဧါမနုၤဧါမနုၤဧါန့ၣ် ဖျါလီၤမး. အဝဲထံၣ်ဝဲဒၣ် တၢ်ဟးလၢလီၢ်ခံမး. ဘျီဒုး အဝဲဖုးဘၣ်သးမး. ဘျီဒုး ဆိကမိၣ်ဝဲအံၤတၢ်ခါဒုး တၢ်လီၤတၢ်လံ ဘျီ အကွၢ်လီၤမၢ်ဘူၣ်လီၤဘၣ် အဝဲစိလီၤခိၣ်အိၣ်ဖဲန့ၣ်လီၤ. အိၣ်ကစုဒုလီၤ အဝဲပျံၤတၢ်တၢ်သ့ၣ်ညါဝဲလံမး လၢဒ်သိးအသကိးတဲအီၤန့ၣ် အဝဲနာ်အီၣ်သကိးလံမး. ဒ်သိးတၢ်ဂ့ၤအီၤတပှၢ်တၢၢ်လီၤမး တၢ်ဟဲပိာ်ခံတပှၢ်တၢၢ်လီၤမး. ဘျီဒုးမုၢ်နၤခီန့ၣ် အဝဲမံမီၢ်တၢ် မံမီၢ်တၢ်တမုာ်ဘၣ်. မံမီၢ်ဝဲလၢတၢ်ပိာ်ခွါသၢဂၤလွံၢ်ဂၤနီၤ. လီၤတၢ်ပိာ်ခွါသၢဂၤလွံၢ်ဂၤအကျါန့ၣ် အဝဲဟဲဃီၤလၢအအိၣ် မံမီၢ်ဝဲလၢတၢ်ပိာ်ခွါန့ၣ် ဟဲဃီၤလၢအအိၣ်ဘျီဒုး တၢ်ပိာ်ခွါန့ၣ် ဟဲနဲၣ်အီၤဒီးစုမုၢ်ယဲန့ၣ်မး နဲၣ်အီၤဒီးစုမုၢ်လီၤဒုး တၢ်ပိာ်ခွါန့ၣ် ဟဲဘူးထီၣ်ဘူးထီၣ်ဘူးထီၣ်လီၤဒုး မၤတရံးဝဲဒၣ်စုမုၢ်န့ၣ် မၤရံးဝဲဒၣ်ဒ်သိးလၢ ဖဲအိၣ်တဘျီ အဒ်သိးဒီးအိၣ်တဘျီအလဲၤဂဲၤလိာ်ကွဲလီၤဒုး ထံခွါဟူးန့ၣ်ထံၣ်ဧါ. ဘျီဝဲလၢတၢ်မံမီၢ်ပူၤန့ၣ် နီၣ်ဝဲကဲန့ၣ်မး. တၢ်ပိာ်ခွါန့ၣ် ဟဲဘူးထီၣ်လၢအအိၣ်လီၤဒုး အဝဲကိးဃါတၢ်ပိာ်ခွါနီၤ တဲဒၣ် နဘၣ်မနုၤလဲၣ် နကဲမတၤတဂၤလဲၣ်ကဲန့ၣ်မး. ဘျီဒုး တၢ်ပိာ်ခွါန့ၣ်တဲဆၢအီၤ ယတနၢ်ပၢၢ်သုကျိာ်ဘၣ်ကဲန့ၣ်မး. ဘျီအဝဲပၢၢ်ထီၣ်က့ၤလၢတၢ်မံမီၢ်ပူၤန့ၣ် ပၢၢ်ထီၣ်တၢ်မံမီၢ်ပူၤလီၤဒုး အဝဲလဲၤလၢကၠိဘျီဒုး တဲန့ၢ်အသကိးကျါန့ၣ် ပလဲၤဒီးယၤလၢဟံၣ်တဖျၢၣ်န့ၣ်န့ၣ်. ဘျီဒုး အသကိးတဲအီၤန့ၣ် နဖးရၤညါနီၤ နပိာ်မုၣ်တဂၤ နဖးနၢ်ဖးက့ၣ်ညါမးလၢ ပမၢနလဲၤမၤဘူၣ်ဂ့ၤမၤဘါဂ့ၤတၢ်ဟီဒုးန့ၣ် နတအဲၣ်ဒိးဘၣ် နကလဲၤဒီးလၢန့ၣ်န့ၣ် နဘၣ်မနုၤလဲၣ်. ဘျီဒုး တၢ်ပိာ်မုၣ်တဲအီၤ ဝံသးစူၤလီၤ ပသးကအဲၣ်ဒိး ပလၢၢ်ဘၣ် သ့ၣ်ညါဘၣ်နီၢ်ကီၢ်လၢတၢ်နါန့ၣ် အိၣ်ဧါအိၣ်ဧါမး သးအဲၣ်ဒိးထံၣ်ဘၣ်လၢသးကစၢ် သးအဲၣ်ဒိးပလၢၢ်ဘၣ်လၢသးကစၢ်မး. အဃိန့ၣ် သုလဲၤစၢၤသးတဝီဒီးမး. ဘျီဒုးအသကိးဒုး အဲၣ်ဘၣ်အီၤကဲန့ၣ် ဘျီဒုးအသကိးန့ၣ် အသကိးကျါန့ၣ် လဲၤပိာ်ခံယဲန့ၣ်မး. လဲၤတုၤလီၤလဲၤဂဲၤလိာ်ကွဲလီၤဒုး အထံခွါကျါ အထံခွါန့ၣ် ဟိလဲၤလိၤလီၤမး. ဘျီဒုးတၢ်ပိာ်မုၣ်န့ၣ်ဆိကမိၣ်ဝဲဒီး သးတၢ်မံမီၢ်ပူၤတဲဝဲလၢ အတနၢ်ပၢၢ်ယကျိာ်ဘၣ်ဒီး ထံခွါဟိလဲၤလိၤ ယဆိကမိၣ်ဒုး ကဲတၢ်ကြီလဲၣ်, တၢ်တမ့ၢ်တၢ်မံမီၢ်န့ၣ် တမ့ၢ်အတီဘၣ်မး, ဆိကမိၣ်ဝဲယဲန့ၣ်. ဘျီဒုး မ့ၢ်ဆ့ၣ်ဝါထီၣ်လီၤ အဝဲလဲၤထီၣ်ကၠိနီၤ, လဲၤထီၣ်ကၠိလီၤတၢ်နံၤန့ၣ် ဘၣ်လံဒ်သိး ပှၤကဂဲၤလိာ်ကွဲ ပှၤကဂဲၤကလံၣ်ယဲန့ၣ်မး, ပှၤကဂဲၤကလံၣ်ဆ့ယဲန့ၣ်မး. ဘၣ်လၢတၢ်ဂဲၤကလံၣ်ဆ့ဘျီဒုး အဝဲအီၤဒုး အနီၢ်ဆံးယဲန့ၣ်ထံၣ် တၢ်ပိာ်မုၣ်န့ၣ် အဝဲနီၢ်ဆံးလီၤ ဝဲပာ်လၢအခိၣ်ယဲန့ၣ်မး, အဝဲကဘၣ်လဲၤထီၣ်လၢတၢ်ဖီခိၣ်လီၤဒုး အဝဲကဘၣ်ဖုလီၤယဲန့ၣ်မး, ဘျီဒုး အသကိးအိၣ်လၢတၢ်ခါလၢ်ကျါန့ၣ် အဝဲကဘၣ်ဖီၣ်အီၤယဲန့ၣ်မး. ဘျီတၢ်န့ၣ်န့ၣ် အဝဲ အသရၣ် နၢ်ဟူဝဲဒၣ်လၢဒ်သိးတၢ်ကလုၢ်သီၣ်ဒ်သိး အသရၣ်ကလုၢ်သီၣ်ဒ်သိးလၢ ဖုလီၤ ဖုလီၤ ဖုလီၤယဲန့ၣ်မး. ဘျီဒုး အကွၢ်လီၤသကိးကျါဒီး တ ready နီတဂၤ အိၣ်တဂၤလၢပူၤဂၢပူၤ, ဘျီဒုး အဆိကမိၣ်ဝဲ ကမ့ၢ်တၢ်ကလုၢ်ကွဲးလၢအသီတခါယါ. ဘျီဒုး အဝဲဆိကမိၣ်ဝဲသးမ့ၢ်ဖုလီၤဒီး သးသကိးကလူၤဖီၣ်အီၤမး, ဘျီအဝဲ နၢ်ဟူတၢ်ကလုၢ်လၢဖုလီၤဖုလီၤဘျီဒီး တၢ်အသီဒ်သိးအသရၣ်ကလုၢ်ဒီး ဘျီအဝဲဖုလီၤန့ၣ်, ဖုလီၤလီၤလီၤတဲာ်လီၤဒီး ပှၤတဖီၣ်အီၤနီတဂၤဒီး, ဘျီဒီးအဝဲ ဘၣ်ဒိသးပ့ၤနီၣ်သးဖဲန့ၣ်န့ၣ်, ဘျီ အဝဲလဲၤထီၣ်တၢ်ဆါဟံၣ်န့ၣ်ဒီလါညါမး, ဒီလါဘၣ်ဒီလါဘျဲၣ်ညါဖဲန့ၣ်, ဘျီဒီးအဝဲပၢၢ်ထီၣ်နီၣ်ထီၣ်သးဘျီဒီး အကၠိဖိသ့ၣ်တဖၣ် ပှၤကၠိဖိသ့ၣ်တဖၣ်ဒီးသရၣ်သ့ၣ်တဖၣ်လဲၤအိၣ်သကိး, လဲၤအိၣ်သကိးဘျီဒီး အသရၣ်စံး အဘၣ်မလဲၣ်နီၤ တၢ်နံၤန့ၣ်နဖုလီၤကဲန့ၣ်ဘၣ်လဲၣ်, ဘျီဒီး အဝဲတဲန့ၢ်အသရၣ်ဒီး ဒီးနမၢယၤတမ့ၢ်ဧါ ယနၢ်ဟူနမၢယၤ နမၢယဖုလီၤဒီး, ဘျီအသရၣ်တဲ ယတမၢနၤဘၣ်, ဘျီဒီး စံးအီၣ်ဝဲအသကိးကျါန့ၣ် ဒီးသရၣ်မၢယဖုလီၤတမ့ၢ်ဧါ, အတဲဝဲတမ့ၢ်ဧါ, ဘျီ အသကိးကျါတဲအီၤ ပတနၢ်ဟူနီတမံၤဘၣ် သရၣ်တဲနီတမံၤဘၣ်, ဘျီဒီး အမိၢ်တဲ နၤန့ၣ် နကဘၣ်လဲၤမၤဘူၣ်မၤဘါက့ၤတၢ်လံနီၤ လၢ အဝဲသီခါဖၠါန့ၣ်, ဘျီဝဲတၢ်လၢပှၤကီၢ်ပယီၤဖိအတၢ်နာ်န့ၣ် ဒ်သိးနမ့ၢ်ဘၣ်တမံၤမံၤန့ၣ် နဘၣ်လဲၤမၤဘူၣ်မၤဘါက့ၤတၢ်လၢသီခါဖၠါခွံဖျၢၣ်မး, ဘျီဒီးအဝဲလဲၤမၤဘူၣ်မၤဘါက့ၤဒ်သိးအမိၢ်တဲအီၤန့ၣ်, ဘျီအဝဲလဲၤမၤဝဲလၢသီခါဖၠါခွံဖျၢၣ်န့ၣ်, ဘျီဒီးခွံဖျၢၣ်အကျါန့ၣ်န့ၣ် အဝဲလဲၤနုာ်ဘျီဒီး အဝဲမ့ၢ်တတဲနီတမံၤဒံးဘၣ် ဘျီဒီး သီခါန့ၣ် တဲထီၣ်တၢ်ဒီးအီၤလံမး တဲအီၤ ဖိဒိၣ်မုၣ်နၤန့ၣ် တၢ်ဂဲၤနၤဖးနးလံန့ၣ်, အဝဲနဘၣ်ပလီၢ်က့ၤနသးမး နဘၣ်မၤဘူၣ်မၤဘါထီၣ်က့ၤတၢ်မး, ဂ့ၤတၢ်လီၢ်လဲၤဃ့ကညးက့ၤတၢ်မး, လၢတၢ်လၢနလဲၤမၤတ့ၢ်န့ၣ် လဲၤဃ့ဘူၣ်တ့ၢ်တၢ်အလီၢ်န့ၣ်, ဘျီဒီး အဝဲကနၣ်သီခါကလုၢ်လီၤ အဝဲလဲၤလၢ အဝဲတၢ်လီၢ်လၢ hotel လီၢ်လိၤန့ၣ် ဘျီအဝဲလဲၤဃ့ပျၢ်က့ၤအတၢ်ကမူးတၢ်ကမၣ်ကျါန့ၣ်မး, ဘျီဒီးလီၢ်ခံဘျီဒီး အဝဲအတဲတၢ်ဆူၣ်ဆူၣ်တဘူၣ်လၢၤဘၣ်မး ဒီးအဃ့ဘူၣ်တၢ်နါသ့ၣ်တဘူၣ်လၢၤဘၣ်မး အဝဲအထးခိၣ်န့ၣ် မၤဝဲဒ်သိး ကဲမလဲကဲမလဲတဘူၣ်လၢၤဘၣ်မး အဝဲတဲက့ၤတၢ်ကစုဒုကစုဒုလၢၤမး, တုၤလၢခဲခဲအဝဲအိၣ်မူတုၤလၢခဲန့ၣ် အဝဲတၢ်ပိာ်မုၣ်တဂၤန့ၣ်, အဃိန့ၣ် တၢ်တဲ တၢ်ဂ့ၢ်တၢ်ကျိၤတခါအံၤ လဲၤကတၢၢ်ကဲန့ၣ်လီၤမး အဝဲ ပနၢ်ဟူဘၣ်တုၤန့ၣ်ဒီး ပတဲတုၤန့ၣ်ကလီၤနီၤ တၢ်ဘျုးတၢ်ဖှိၣ်ကိးဂၤဒဲးနီၤ ပှၤဒိကနၣ်တၢ်ဖိသ့ၣ်တဖၣ်. လဲၤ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 , လၢကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ, ယွၤမးလီၤ, အိၣ်ဒီးပုၢ်ဒီးဝဲၢ်မ့ၢ်မး. လဲၤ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 , လၢကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ, ယွၤမးလီၤ, အိၣ်ဒီးပုၢ်ဒီးဝဲၢ်. ဂီၤလၢအဂ့ၤ ဟါလၢအဂ့ၤ ကိးဂၤဒဲးနီၤ, ပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ, ခဲခဲအံၤဒုး ဟဲလီၤဒီးလံနီၤ, ကတဲပၠးန့ၢ်သုဒီးတၢ်တဲဖိတယုၢ်, မ့ၢ်သုကနၣ်မုာ်ဂၤတမုာ်ဂၤဒုးန့ၣ်နီၤ, ခိးကနၣ်ကွၢ်တက့ၢ်နီၤ, လီၤမၢ်ဒုးန့ၢ်ဖးယံာ်လံ, မ့ၢ်လၢတချုးတဒၣ်ဘၣ်အဃိနီၤ, အဃိန့ၣ် နၢ်ပၢၢ်ဘၣ်ယတၢ်လီၤတိၢ်လီၤကးန့ၣ်တက့ၢ်နီၤ. ပှၤနီၤ ခဲခဲဒုး ပကလဲၤလၢတၢ်တဲဖိလီၤ. တၢ်တဲဝဲဒၣ်လၢညါညါတဘျီနီၤ ပှၤနီၤ, တၢ်ဒီမိၢ်ဝၤအိၣ်ဝဲခံဂၤနီၤ, တၢ်ဒီမိၢ်ဝၤခံဂၤန့ၣ်နီၤ ဖိအါတလၢ အိၣ်ဝဲဒၣ်လၢဟံၣ်ဆံးဆံးဖိတဖျၢၣ်နၤဧၢ, အိၣ်တသ့အိၣ်တဘၣ်ဘၣ်ဒီးဖိဒံဖိအါယဲန့ၣ်န့ၣ်နၤဧၢ, မၤတဘၣ်ဘၣ်အီၣ်တယၢအီတယၢ, ပှၤနၤမါန့ၣ်န့ၣ် ဒၢထီၣ်နီၤဖဲန့ၣ်နၤ ကိးဖျဲၣ်ဖိလီၤ. ဒီးပှၢ်လံတက့ၢ်နီၤ, မ့ၢ်တဲလၢလၢာ်န့ၣ် ပှၤအဝၤတဂၤဒုးတၢ်ကီတၢ်ခဲထီနၤနီၤ, ဖိအါတလၢန့ၣ်နီၤ ကလုၢ်အီၣ်လုၢ်အီဝဲကလဲၣ်န့ၣ် လုၢ်အီၣ်ဝဲတဘၣ်ဘၣ်. အဝဲန့ၣ်မ့ၢ်လဲၤလၢဂီၤလဲၣ်နီၤ ဟဲက့ၤလၢဟါဒီးအီၣ်ဝဲလၢာ်လီၤနီၤ, တနံၤဃုအီၣ်ဝဲလၢတနံၤဂီၢ်တနံၤဂီၢ်လီၤနီၤ, အီၣ်ဝဲယၢထဲန့ၣ်လီၤ. ကဃုအီၣ်ဝဲလၢတနံၤဂီၢ်ဒီး ကအီၣ်လၢလၢလီၢ်လီၢ်လၢနွံဒီး အိၣ်တန့ၢ်ဘၣ်နီၤ, အဝဲဒီးပှၤတၢ်အိၣ်မူဒုးနးဒိၣ်မးနၤ, အဝဲသ့ၣ်န့ၣ်အိၣ်လၢထံကံကွၢ်ကၠီလီၤ. အိၣ်လၢဟံၣ်ဃာ်ပြဲးဖိတဖျၢၣ်နၤ, ဒီးဖိတဝီန့ၣ် မၤသ့မၤတဘၣ်လၢၤဘၣ်နၤ, မ့ၢ်တဲလၢနးဒိၣ်မးနၤ. နီၤ ပမ့ၢ်တဲတၢ်တနံၤန့ၣ်နၤ, အဝဲလဲၤဃုအီၣ်ဒၣ်လၢပှၢ်လၢထံခံန့ၣ်နီၤ, လၢကွံဖးဒိၣ်န့ၣ်, လၢကွံဖးယီၤထံကျိဖးဒိၣ် ကွံဖးယီၤထံကျိန့ၣ် မ့ၢ်တဲလၢ ဘျီဒ်န့ၣ် ဃုအီၣ်ညၣ်ဒီနံၤနီၤ, မ့ၢ်တဲလၢန့ၣ် ဃုအီၣ်ဒီနံၤန့ၣ် န့ၢ်နီတဘ့ၣ်ဘၣ်နၤ, န့ၢ်ဖဲတဘ့ၣ်ဖိန့ၣ်န့ၣ် မ့ၢ်တဲလၢလၢန့ၣ် အီၣ်တသ့အီၣ်တဘၣ်ဘၣ်နၤ, ဟဲ က့ၤဝဲဒၣ်စိလီၤခိၣ်ဒီး ဒီးသးဘၣ်ဖှီၣ်နီၤ, တၢ်လၢနလဲၤဃုအီၣ်ယုၢ်နဒံၣ်နဖိတၢ်တဘၣ်ဘၣ်လီၤ နဟဲက့ၤဒီးနသူၣ်ဖှီၣ်သးဖှီၣ်အံၤလီၤနီၤ, ဒီးနဖိနမါနကွၢ်ဒီးဒၢထီၣ်ဒီးယဲန့ၣ်ဒီး နက့ၤဒီးနဃုအီၣ်စူၤအီၤတၢ်တဘၣ်ဘၣ်ဒုဒီး ကသးဖှီၣ်သၢနီၤ. ပှၤနီၤ မ့ၢ်တဲလၢလၢာ်န့ၣ်နၤ တၢ်ဖုပှၢ်န့ၣ်ဟဲက့ၤနီၤ, ညၣ်ဖိတဘ့ၣ်န့ၣ်နၤ ဒိဘျၢဝဲထံန့ၣ် အီၣ်သကိးဝဲဒၣ်ဒီး ဟံၣ်ဖိဃီဖိန့ၣ် အီၣ်ဝဲဒီးမ့ၢ်ဝါလီၤ. ပှၤနၤတၢ်န့ၣ် တဲလၢတဂ့ၤ ပှၤနီၤ အဖိခွါတဂၤန့ၣ်န့ၣ် တဲန့ၢ် အဖိခွါနွံဂၤတဂၤန့ၣ် တဲန့ၢ်အပၢ်န့ၣ် တဲဝဲပၢ် တဲဝဲဒၣ် သးလဲၤဟးလၢထံကျိကၢၢ်နံၤန့ၣ် သးထံၣ်ဝဲဒၣ်လၢထွံၣ်ဖိတဒုန့ၣ်, သးလီၤကီဟဲက့ၤကိးလၢဟံၣ်နၤ တဲဝဲဒၣ်, တဲန့ၢ်အပၢ်န့ၣ်, ပှၤအပၢ်နာ်က့ ကဆိကမိၣ်လၢသးပူၤနီၤ ပှၤဒီးသး ဖဲထဲန့ၣ်သးလုၢ်အီၣ်သးဒံၣ်သးဖိအံၤဒီး တယဲဒီးလံ သးဖိခွါတဂၤကလဲၤဃုန့ၢ်အီၤလၢထွံၣ်ဖိဒုဒု တၢ်ဒု တၢ်မၤအါထီၣ်လံဧါသၢနၤ တၢ်ဒုဆိကမိၣ်ဝဲဃဲဃဲနီၤ ကလုၢ်အီၣ်ဒီးထွံၣ်ဖိဒုဒုဒု ကလၢထီၣ်ဒီးတစဲးဒီး ပှၤနၤ အဝဲတတဲဖိခွါနီတမံၤဘၣ်နၤ ဖိခွါတဲန့ၢ်အဖိခွါန့ၣ် တဘၣ်နီတမံၤဘၣ် နမ့ၢ်လဲၤဟံးလဲၤဟံးအီၤ ပှၤနၤ အၢၣ်လီၤဝဲလၢတၢ်သူၣ်ဃၢသးဃၢပူၤန့ၣ် မ့ၢ်တဲလၢန့ၣ် နၤ ဘၣ်တဘၣ်ဘၣ်, အိၣ်ဒီး ဖိခွါနမ့ၢ်လဲၤဟံးဒီးလဲၤဟံး ဟဲက့ၤဒီး မ့မ့ၢ်နသးမ့ၢ်ဖှံ နသးမ့ၢ်မုာ်န့ၣ်ဘၣ်လံမး ပၢ်န့ၣ်သးခုလီၤ, တဲန့ၢ်အဖိခွါယဲန့ၣ်, ပှၤနၤ ဆိကမိၣ်တၢ်သ့သ့တနၤနီၤ ပှၤနၤ အဝဲနၤ အဝဲနၤ ဂဲၤထီၣ်လၢဂီၤဒီးလီၤနီၤ, လၢဂီၤဖဲလဲၣ်န့ၣ် အဝဲလဲၤဒီးလံနီၤ လဲၤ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  လဲၤဟုးအီၣ်ပှၤဒီးလံနီၤ လဲၤဟုးအီၣ်ပှၤန့ၣ်နီၤ ဒီသ့သ့တနံၤနီၤ ဟုးဖဲန့ၣ်န့ၣ်တန့ၢ် ဟုးလၢန့ၣ်တန့ၢ် အိၣ်နၤန့ၣ်ညၣ်နီတဘ့ၣ်ဘၣ်နၤ, ပှၤနၤ ပမ့ၢ်တဲလၢအလၢာ်န့ၣ် အဝဲနၢ်ဟူထီၣ်ဝဲတၢ်ကလုၢ်တခါနၤနီၤ ထံကစၢ်န့ၣ် အိၣ်လၢထံခါလာ်န့ၣ်နီၤ, လၢကွံတကွံန့ၣ်အပူၤန့ၣ် ထံကစၢ်န့ၣ် အဝဲတဲထီၣ်တၢ်န့ၣ် ကလုၢ်ဖးဒိၣ်သီၣ်လီၤဟုလီၤကညီန့ၣ် တဲဝဲ, တၢ်ဖုပှၢ်ဧၢနီၤ နဃုအီၣ်တၢ်ဒီတနံၤညါတန့ၢ်ဘၣ်, တဲဝဲန မ့ၢ်အဲၣ်ဒိးန့ၢ်ညၣ်န့ၣ်နီၤ မၤန့ၢ်သးတၢ်တခါ, တဲဒၣ်နမ့ၢ်က့ၤလၢဟံၣ်န့ၣ်နီၤ နမ့ၢ်ထံၣ်လၢတၢ်ဟဲလၢဟံၣ်ပူၤသီသီတခါန့ၣ်နီၤ ဒ်သိးတၢ်ဟဲနုာ်လီၤလၢဟံၣ်ပူၤသီသီတခါမး တမ့ၢ်လၢအိၣ်တ့ၢ်လၢညါ အိၣ်လီၢ်လံၤတၢ်လီၢ်လံၤဘၣ်မး ဟဲနုာ်လီၤဟံၣ်တနံၤညါအံၤန့ၣ်န့ၣ် နမ့ၢ်ထံၣ်တၢ်တခါန့ၣ်န့ၣ်နီၤ နကဘၣ်ဟ့ၣ်ယၤနီၤ တဲဝဲယဲန့ၣ်န့ၣ် ဘျီန့ၣ်န့ၣ် တၢ်ဖုပှၢ်တဂၤန့ၣ် ဆိကမိၣ်ထီၣ်ဝဲ အီၤ ဘၣ်မဲာ်နၤ, သးဖိခွါကဟဲက့ၤကၠီၤထွံၣ်တဒုဒု သးဟဲလုၢ်ထီၣ် သးကဟ့ၣ်လီၤက့ၤထံကစၢ်လၢထွံၣ်ဖိဒုန့ၣ်လီၤ. ပှၤနၤ အဝဲအၢၣ်လီၤအီလီၤဝဲတၢ်ဒီးထံကစၢ်န့ၣ်နၤ တဘၣ်နီတမံၤဘၣ် သးကဟဲဟ့ၣ်နၤ တၢ်လၢသးထံၣ်လၢဟံၣ်ပူၤတခါန့ၣ် တၢ်လၢဟဲအါထီၣ်လၢဟံၣ်ပူၤတခါန့ၣ် သးကဟ့ၣ်နၤလီၤ. တဘၣ်နီတမံၤဘၣ်. ဘျီန့ၣ်န့ၣ် ထံကစၢ်တဲအီၤ okay မ့ၢ်ယဲန့ၣ် နကအၢၣ်လီၤယၤကဲလဲၣ် အၢၣ်လီၤ နမ့ၢ်အၢၣ်လီၤယၤန့ၣ် နကိးလီၤနစုဒ့သွံၣ်န့ၣ် နကၠီၤလီၤန့ၢ်ယၤဖဲဖဲ ဒ်သိးဒီးပအၢၣ်လီၤအီလီၤ ဒ်သိးပသုတမၤဟးဂီၤပတၢ်အၢၣ်လီၤအီလီၤတဂ့ၤန့ၣ် နမၤလီၤတံၢ်လီၤဆဲးန့ၢ်ယၤ ဒ်သိးယကနာ်အီၤနၤန့ၣ် ပှၤနၤ တၢ်ဖုပှၢ်န့ၣ် အဝဲဟံးထီၣ်ဒီကနၣ်အ့ၣ်အ့ၣ်ဖိတဘ့ၣ်န့ၣ် ပှၤကိးလီၤစုသွံၣ်မၤလီၤကၠီၤဝဲဒၣ်လၢ ထံကျါန့ၣ် တတိၢ်ဃဲလၢနီၤ ခီပညီန့ၣ် အၢၣ်လီၤအီလီၤသးလံမး မၤဟးဂီၤတၢ်အၢၣ်လီၤန့ၢ်ဘၣ်. ဘျီန့ၣ် ထံကစၢ်န့ၣ်တဲအီၤ နမ့ၢ်တမၤလၢပှဲၤနမူဒါဘၣ်ဒုန့ၣ်နီၤ ယကဆိၣ်ဃီၣ်ဝဲဒၣ်နဟံၣ်ဖိဃီဖိဒီတဒူၣ်နီၤ, ဒီးနၤနာ်က့န့ၣ် သးကဆိၣ်ဃီၣ်နၤတစိၤသးလီၤနီၤ. ပှၤနၤဖဲဖဲန့ၣ် တၢ်ဖုပှၢ်ဒုးဆိကမိၣ်ဘၣ်နီတမံၤဘၣ် သးဖိခွါကဟဲက့ၤကၠီၤဝဲဒၣ် ထွံၣ်ဖိတဒုဒုဘၣ်မဲာ်လီၤ. သးကဟဲဟ့ၣ်လီၤက့ၤထံကစၢ်ထံ, ပှၤနၤဖဲဖဲန့ၣ်န့ၣ် ထံကစၢ်န့ၣ်တဲအီၤ okay ဘၣ်မဲာ်လီၤ. အဝဲဟုလီၤနီၤပှၤဖဲတၢ်ကပၤန့ၣ် ပှၤတၢ်ဖုပှၢ်န့ၣ် ဟုလီၤပှၤဒ်န့ၣ် ပၢထုးထီၣ်ညါညါန့ၣ် နအီၣ်လၢအီၣ်ကၠီလၢၤဘၣ်နၤ. ပှၤတၢ်ဖုပှၢ်သူၣ်ဖှံသးညီဟဲက့ၤဝဲနၤ နံၤကမှံနၤ, နံၤတိၢ်နံၤတဲတဂၤနၤလၢကျဲလၢချံပူၤန့ၣ် ဘျီဒ်န့ၣ်နီၤ ပမ့ၢ်တဲလၢအလၢာ်န့ၣ်နီၤ အဝဲဟဲက့ၤဘူးထီၣ်ဒီးဟံၣ်လံနီၤ. ဟဲက့ၤဘူးထီၣ်ဒီးဟံၣ်လီၤန့ၣ် ပှၤဖိခွါဆံးဆံးဖိတဂၤန့ၣ် တဲန့ၣ် ပတဲလၢအဝဲ အတဲပာ်လၢကလဲၤဟံးထွံၣ်တဂၤန့ၣ်မး ဟဲစံၣ်လၢအအိၣ်လီၤ တဲဝဲဒၣ် ပၢ်ပၢ် နဆိကမိၣ်မတၤဒုးဟဲအါထီၣ်တခါလဲၣ်နီၤ လၢဟံၣ်ပူၤန့ၣ်. ပှၤနၤပၢ်ဒ်စံးဆၢအီၤဒီးသူၣ်ဖှံသးညီ အပၢ်တဲအီၤဒီး ထွံၣ်ဖိဒုဒုလီၤ, သးဆိကမိၣ်ဒုထွံၣ်ဖိဒုန့ၣ်လီၤ, တၢ်နဃၣ်ဃၢၤတမ့ၢ်နီတမံၤဘၣ်. ပှၤတဲဝဲခါတံၢ်တံၢ် ဘျီဒုန့ၣ် အဖိခွါတဲအီၤ ပၢ်တမ့ၢ်ဘၣ် တဲဝဲဒၣ်, ပဟံၣ်ပူၤန့ၣ်နီၤ ဟဲအါထီၣ်လၢ ဒ့ဒ့ဖိတဂၤနၤဧၢနီၤ, ဒ့ဒ့ဖိဝဲအိၣ်ဖျဲၣ်အသီတဂၤနီၤ, ပှၤနၤတၢ်ဖုပှၢ်ဝဲန့ၣ် နၢ်ဟူထီၣ်နၤနီၤ, သူၣ်လီၤကတံာ်သးလီၤကတံာ်ဧၢနီၤ, သူၣ်ပျံၤသးဖုးထီၣ်န့ၣ် သးတနီၤညါန့ၣ် အၢနီၤ တဲတဘၣ်တဲတပိၤလၢၤဘၣ်, တၢ်အၢၣ်လီၤအီလီၤဒီးထံကစၢ်ဝံၤလံဒီး တၢ်အံၤဒုးဘၣ်မၤယလဲၣ်နီၤ. ဘျီန့ၣ်နီၤ အမါန့ၣ်ကွၢ်လီၤဒီး ဒီးတၢ်ဖုပှၢ်တဂၤဒီးဘၣ်လဲၣ်နီၤ, ဖိအိၣ်ဖျဲၣ်လီၤသီဒီး သူၣ်တဖှံသးတညီယလဲၣ်, မ့ၢ်အတၢ်အံၤကဲထီၣ်သးယလဲၣ်နီၤ, ဝဲစိလီၤခိၣ်, တၢ်ဖုပှၢ်န့ၣ်စိလီၤခိၣ်ဒီး အၢနီၤ သးဘၣ်ဖှီၣ်နီၤ, အမါကွၢ်လီၤဒီးတၢ်အံၤလီၤကမၢကမၣ်ယနၤ, ဘျီန့ၣ် အမါစံး ဒိၣ်ပှၢ်န့ၣ် မ့ၢ်နဘၣ်မနုၤလဲၣ်, နတၢ်အံၤနဒ်နဖိဝဲအိၣ်ဖျဲၣ်ထီၣ်သီဒီး နဘၣ်သူၣ်ခုသးခုထီၣ်ဒီး နသူၣ်အုးသးအုးယဲန့ၣ်ဘၣ်လဲၣ်. ပှၤနၤဖဲန့ၣ်န့ၣ် အဝဲတဲဘၣ်အမါန့ၣ် လၢသးအၢၣ်လီၤအီလီၤတၢ်ဒီးသး ဒီးထံကစၢ်န့ၣ် ယဲန့ၣ် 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 အၢ အမါနာ်က့န့ၣ် အၢ သူၣ်ဘၣ်ဖှီၣ်သးဘၣ်ဖှီၣ်လီၤဖဲန့ၣ်နီၤ, ဆ့ၣ်နီၤဟီဝဲခံဂၤန့ၣ်န့ၣ် မ့ၢ်တဲလၢာ်န့ၣ် အၢ လီၤသံလီၤသးကညီၤညါဒုန့ၣ် တဲတဘၣ်လၢၤဘၣ် ဟီၣ်ဝဲဒၣ်ခံဂၤန့ၣ် အၢနီၤ မၤတဘၣ်လၢၤဘၣ်တၢ်န့ၣ် ကီကီခဲခဲယဲလီၤ. ဒီးဒ်တၢ်အၢၣ်လီၤအီလီၤအိၣ်အသိးဒီး အဝဲဒုးကဘၣ်လဲၤလီၤနီၤ, လဲၤဟ့ၣ်လီၤက့ၤအဖိခွါဖိဆံးဆံးဖိလၢအိၣ်ဖျဲၣ်အီၣ်ငဲဖိတဂၤန့ၣ်, အဝဲလဲၤနီၤလၢတၢ်သူၣ်တမုာ်သးတမုာ်ပူၤန့ၣ် လဲၤတၢၢ်လီၤက့ၤအဖိခွါလၢကွံပူၤန့ၣ် လဲၤတၢၢ်လီၤဖဲထံကစၢ်ဃ့ထီၣ်တၢ်အလီၢ်န့ၣ်နီၤ, ဖဲတၢ်ကလုၢ်ဟဲသီၣ်ထီၣ်အလီၢ်န့ၣ် အဝဲတၢၢ်လီၤဖဲန့ၣ်န့ၣ် အဖိခွါတဂၤန့ၣ်, တၢၢ်လီၤဖဲန့ၣ်ဘျီန့ၣ်နီၤ အဖိခွါန့ၣ်လီၤလၢထံလာ်န့ၣ်ဘျီန့ၣ် ထံကစၢ်န့ၣ်ဟံးန့ၢ်အဖိခွါန့ၣ်နီၤ, ဟံးန့ၢ်အဖိခွါနီၤ, မ့ၢ်တဲလၢ ပမ့ၢ်တဲလၢဖုန့ၣ်နီၤ လဲၤပူၤကွံာ်ဝဲဒၣ်လၢအနံၣ်ဖးအနံၣ်နီၤ, မ့ၢ်တဲလၢန့ၣ် ထီၣ်ဘးဝဲဒၣ် 14 နံၣ် 15 နံၣ်ဖဲန့ၣ်သၢနီၤ, မ့ၢ်တဲလၢလၢန့ၣ် ဖိသၣ်ဖိဝဲန့ၣ် ဒိၣ်ထီၣ်လံနီၤ, တၢ်ထံကစၢ်က့ၤကိးဝဲလၢအဝ့ၢ်လၢထံခါလာ်န့ၣ်အီၤနီၤ, ဖဲဖဲန့ၣ် ပမ့ၢ်တဲလၢလၢန့ၣ်နီၤ မ့ၢ်ဝဲဒၣ်ထူအဝ့ၢ် တၢ်မျၢ်ပလဲအဝ့ၢ်ဧၢ, လၢဂ့ၤလၢဝါထူစ့လီၢ်သၢနီၤ, တၢ်က့ၤကိးလၢခါလာ်န့ၣ် တၢ်လၢထံကစၢ်ဝ့ၢ်ခါလာ်န့ၣ် တၢ်ထူးတၢ်တီၤပျဲၤဧါ မၤဘၣ်ဝဲလဲၣ် ဝဲနီၤ, ဖဲန့ၣ် ဖိသၣ်ဖိဝဲန့ၣ် ဒိၣ်ထီၣ်ဘျီန့ၣ်နီၤ ဒိၣ်တၢ်ဂ့ၤယဲ မ့ၢ်တဲလၢ ဒိၣ်တၢ်ထီထီမီမီ ဒိၣ်တၢ်ဘျၢယဲလၢ ခိၣ်ဆူၣ်သူရူလၢ မဲာ်သၣ်ချံဒုးအၢနီၤ တဲလၢရ့မုၣ်ကနီၤ မ့ၢ်ကွၢ်ဒီးမုၣ်ကနီၤ ကဲးဃုာ်တဘျီဃီလဲၣ် ပှၤနီၤ မၤတဘၣ်လၢၤဘၣ်နီၤ, ဖဲန့ၣ် ဖိသၣ်ခွါဝဲန့ၣ် ဒိၣ်ထီၣ်လံနီၤ, သ့ၣ်ညါလီၤသးဒီးမိၢ်ပၢ်ဘၣ် တၢ်တထံၣ်ဘၣ်ဝဲညီနီတဘျီ, အိၣ်ဝဲတၢ်ခါလာ်န့ၣ် တထံၣ်ဘၣ်ထံကစၢ်ယၤ ထံကစၢ်န့ၣ် ကလုၢ်သီၣ်လီၤမး ဖိသၣ်ဝဲန့ၣ် နၢ်ဟူဝဲဒၣ်လၢတၢ်ကလုၢ်လီၤမး, ထံကစၢ်မ့ၢ်တဲဒၣ်ဒီးန့ၣ် နၢ်ဟူတၢ်ကလုၢ်လီၤနီၤ, တထံၣ်ဘူးဝဲပှၤကညီပှၤကညီနီတဘျီဘၣ်ဖဲန့ၣ်န့ၣ်, ထံကစၢ်န့ၣ် ဟ့ၣ်ဒိၣ်အီၤတၢ်လၢလၢပှဲၤပှဲၤအိၣ်ဝဲဒၣ်န့ၣ်န့ၣ်နီၤ, ပမ့ၢ်တဲလၢာ်န့ၣ် ဒ်သိးဝဲဒၣ်ကစီၤပၤဖိခွါန့ၣ်နီၤ လိၣ်မၤနီၣ်မ့ၢ်ဘၣ်တၢ်ခဲလၢာ်န့ၣ် ပြးထံကစၢ်ယၤန့ၣ်အီၤ, ဖဲန့ၣ် အဝဲဒိၣ်ထီၣ်ဝဲနီၤ, မ့ၢ်တဲလၢလၢာ်န့ၣ် ထီၣ် 15 နံၣ်ဖဲလီၤ ပှၤနီၣ်တပျိၤထီၣ်ယဲ မ့ၢ်တဲလၢလၢာ်န့ၣ် ပှၤနၤတၢ်တနံၤန့ၣ် ထံကစၢ်တဲအီၤယလဲၣ်နီၤ, ထံကစၢ်တဲအီၤ, သးကဟးလီၤမၢ်န့ၣ်နီၤ တကၠိဖိနီၤ, အိၣ်န့ၣ်လၢဟံၣ်ဒီး ဟးမၤကမူၤမၤကမၣ်တၢ်နီတမံၤဂ့ၤ သးကဟ့ၣ်တ့ၢ်နၤသီခွဲး, သီခွဲးဝဲအံၤန့ၣ်နီၤ နနုာ်လီၤန့ၢ်ခါဒီဒူၣ်ညါ ခါသီခွဲးတဘိန့ၣ် ခါတဖျၢၣ် သီခွဲးတဘိန့ၣ် ခါတဖျၢၣ်အိၣ်နီၤ, ခါလဲၤလဲၤလီၤ. ပှၤဖဲန့ၣ်န့ၣ် ထံကစၢ်တဲအီၤလၢ နဘၣ်မၤစူးမၤစဲးနသးဒီး ခါကျါန့ၣ် နီတဖျၢၣ်ဘၣ် သးဟ့ၣ်တ့ၢ်နၤသီခွဲးနာ်က့, သးမ့ၢ်လၢနကွၢ်ထွဲဒၣ်ကဲန့ၣ်လီၤ. Sorry နီၤ, ပှၤနၤဖဲန့ၣ်န့ၣ် ထံကစၢ်တဲအီၤကဲန့ၣ်ဘျီန့ၣ် ပှၤနီၤ တၢ်ဟ့ၣ်တ့ၢ်အီၤဒီးသီခွံသီခွဲးမ့ၢ်မ့ၢ်နီၢ်နီၢ်လီၤန့ၣ်နီၤ ထံကစၢ်န့ၣ် လီၤမၢ်က့ၤနီၤ တၢ်ကလုၢ်န့ၣ်လီၤမၢ်လံနီၤ. ဖိသၣ်ဝဲန့ၣ် အိၣ်ဝဲတနံၤနံၤသီသီ, တနံၤနံၤသီသီနီၤ ပှၤတနၢ်ဟူလၢၤဝဲဒၣ် ထံကစၢ်ကလုၢ်လၢၤဘၣ်န့ၣ် ပှၤနီၤ အဝဲတၢ်ကူၣ်ထီၣ်လံန့ၣ်နီၤ တၢ်တဘၣ်လၢနုာ်လီၤကွၢ်စိခါကျါယၤသၢနီၤ. ဖိသၣ်ဝဲန့ၣ် ဟံးထီၣ်သီခွဲးတဘိနီၤ လၢဘၣ်ဝဲဒၣ်ဒီးပဲတြီန့ၣ်, အိးထီၣ်ဝဲဃဲနီၤ အိးထီၣ်လီၤကွၢ်ဝဲဒၣ် ထံၣ်ဝဲဒၣ်လၢဘီၣ်သိၣ်တဒုန့ၣ်နီၤ ဘီၣ်သိၣ်တဒုန့ၣ် အိၣ်ဝဲဒၣ် ပှၤဒုးအီၣ်ဝဲဆၣ်လၢနီၣ်ဒီး ဖဲန့ၣ်န့ၣ် ပှၤစၢၤလီၤပူၣ်ဝဲဒီးနီၣ်တပူၣ်ဖဲန့ၣ်န့ၣ် ဖဲဘီၣ်သိၣ်ကပၤန့ၣ် ကွၢ်ဝဲဒၣ် တၢ်တမၤစိၤမၤစဲၤသးဘၣ် ဒ်သိးထံကစၢ်တဲအီၤန့ၣ် သးမ့ၢ်မၤန့ၣ် ထံကစၢ်တဲအီၤလၢနမ့ၢ်မၤစိၤမၤစဲၤသးန့ၣ် နကသံလီၤမး နကဘၣ်သံမး. အဃိန့ၣ် အဝဲတမၤစိၤမၤစဲၤသးဘၣ် ထံၣ်ဝဲဘီၣ်သိၣ်ဒီးနီၣ်တပူၣ်ဝဲန့ၣ် အဝဲပ့ၤကြဲန့ၣ် ပ့ၤကြဲလီၤန့ၣ် ဝဲနအိၣ်ခိးဒီးတသီသီ တသီသီနၤ ဘျီဝဲလဲၤအိးထီၣ်ဒီးကြဲးလၢသီတဖျၢၣ်ဒီး လၢခါလၢသီတဖျၢၣ်ဒီး လဲၤအိးထီၣ်လီၤန့ၣ် အဝဲထံၣ်ဒီးဝဲဒၣ်လၢကသ့ၣ်သၢဒုနၤ. အိးထီၣ်ဝဲထံၣ်ဝဲလၢကသ့ၣ်သၢဒုန့ၣ်န့ၣ်နီၤ တၢ်ကသ့ၣ်သၢဒုန့ၣ်န့ၣ် အဝဲ အကပၤန့ၣ် တၢ်စၢၤလီၤပူၣ်န့ၢ်အီၤလၢတၢ် အဝဲတၢ်ညၣ်တပူၣ်နီၤ. တၢ်ညၣ်ဖဲန့ၣ်တပူၣ်ဖိန့ၣ် ပှၤနီၤ ကသ့ၣ်န့ၣ်န့ၣ် အီၣ်တၢ်ညၣ်သ့ဝဲလဲၣ်မ့ၢ်ဧါ. အဃိန့ၣ်န့ၣ် ဖိသၣ်ဝဲန့ၣ်န့ၣ် အဝဲထံၣ်ဝဲကသ့ၣ်သၢဒုဒီး တၢ်ညၣ်တပူၣ်လီၤ အဝဲပ့ၤကြဲ ပ့ၤကြဲလီၤန့ၣ်နီၤ အိၣ်ခိးဝဲတနံၤနံၤတသီသီ တနံၤသီသီလီၤနီၤ. တမၤစိၤမၤစဲၤသးဘၣ်. ဘျီန့ၣ် အဝဲလဲၤဒီးလၢခါလၢသီတဖျၢၣ်ဒီးနီၤ လဲၤထံၣ်ဝဲဒီးဖဲန့ၣ်နီၤ အိးထီၣ်ဝဲလီၤထံၣ်ဝဲဒၣ်လၢ အဝဲဒၣ် ပမ့ၢ်တဲလဲၤလဲၤတထံၣ်ဝဲဒၣ်လၢ ဒ်သိးဒီးဒီနးသ့ၣ်ဧၢ, ဖဲန့ၣ်န့ၣ် ဒ်သိးပှၤကျီသးလၢညါထံၣ်ဧါ, ပှၤကးထီၣ်ဆ့ကူဆ့ကၤဒ်သိးပှၤ အဝဲပှၤဒီဒၢသးလၢထးကျါန့ၣ်ဧါနီၤ, ထီၣ်တအံၤထီၣ်တပိၤဖဲန့ၣ်န့ၣ်, ပှၤပာ်လီၤပူၣ်ဝဲဖဲန့ၣ်တၢ်န့ၣ်ဖးအံၤလံ, ပှၤနီၤ ဖိသၣ်ဝဲန့ၣ်ကွၢ်ဝဲ တၢ်လီၤစ့ၢ်ဝံၤစါဘၣ်အီၤကဲ, တၢ်အဝဲတၢ်ပီးတၢ်လီကျါန့ၣ် ပှၤဝဲတဲတမၤစိၤမၤစဲၤသးဘၣ်, ဝဲပ့ၤကကြဲးနၤ, ပှၤနၤ, ဘျီန့ၣ် အဝဲန့ၣ်န့ၣ် အဝဲဟဲက့ၤထီၣ်လီၤအိၣ်တနံၤတသီသီ တနံၤတသီသီလီၤဒီး ပမ့ၢ်တဲလၢလၢန့ၣ်, တၢ်ကၢၣ်ဘၣ်သးယဲ တနၢ်ဟူဒီးအဝဲတၢ်ကလုၢ်လၢၤဘၣ်လီၤ, တနၢ်ဟူထံကစၢ်ကလုၢ်ဘၣ်လီၤ, ဆိကမိၣ်ဝဲ ကျဲဝီၢ်န့ၣ်လီၤကွၢ်စီလၢကသ့ၣ်အိၣ်ထံၣ်ဧဲနီၤ အီန့ၣ်ကသ့ၣ်ကြဲးလီၤကွၢ်လီၤနုာ်လီၤဝဲဒၣ်, ဘျီန့ၣ်န့ၣ် ကသ့ၣ်တဒုန့ၣ် ဖဲကျါန့ၣ် အဝဲတဲန့ၣ် ဖိသၣ်န့ၣ်, ဖိသၣ်ဖိ, အဝဲ နထံၣ်မ့ၢ်ဧါအံၤ အဝဲ ပဝဲန့ၣ် ပအီၣ်တၢ်ညၣ်တသ့ဘၣ်. နလဲၤဃုန့ၢ်ဝဲနီၣ်လၢ ဘၣ်သ့ၣ်သ့ၣ်နီၣ်န့ၣ် ကအိၣ်လၢ အဝဲ ဘီၣ်သိၣ်အိၣ်န့ၣ် နလဲၤဟံးန့ၢ်ဝဲ နက့ၤကၠီၤန့ၣ် ဘီၣ်သိၣ်တၢ်ညၣ်ခဲအံၤဘျီ နဟဲဟ့ၣ်ဝဲလၢ နီၣ်န့ၣ်န့ၣ် ပအီၣ်မၤသးကိးညါစဲး, တၢ်ညၣ်ပအီၣ်သ့ဧါနီၤ ကသ့ၣ်တဲအီၤန့ၣ်. ပှၤနီၤ အဝဲ ဆိကမိၣ်လၢသးဝဲ သးမ့ၢ်မၤဒီးမ့ၢ် ထံသးကဘၣ်သံယၤသုနီၤ. ပှၤမၤဝဲတဘူၣ်ဘၣ်နီၤ ဖဲန့ၣ်န့ၣ် ပှၤမၤန့ၣ် ကသ့ၣ်တဲအီၤ, ကသ့ၣ်ထံၣ်လၢအဝဲစိလီၤခိၣ်ဝဲနီၤ ဆိကမိၣ်ဒ်န့ၣ် ကသ့ၣ်တဲအီၤတဘၣ်နီတမံၤဘၣ်. နမ့ၢ်မၤန့ၢ်သးဒ်သိးသးဃ့နၤန့ၣ်နီၤ နမ့ၢ်လဲၤဟံးန့ၢ်သးနီၣ်သး နမ့ၢ်ဟဲက့ၤပာ်လီၤဖဲဖဲအံၤ နမ့ၢ်ဟံးန့ၢ်တၢ်ညၣ် နမ့ၢ်လဲၤပာ်န့ၢ်ဘီၣ်သိၣ်န့ၣ်န့ၣ် တဘၣ်နီတမံၤဘၣ် တၢ်ကီတၢ်ခဲမ့ၢ်ထီၣ်လီၢ်ခံန့ၣ် သးကမၤစၢၤနၤခဲလၢာ်လီၤ. သးကကဲန့ၢ်နပျဲၢ် သးကမၤနၤခဲလၢာ်လီၤ. တၢ်ကီတၢ်ခဲမ့ၢ်ဘၣ်န့ၣ် သးကမၤလူၤတဘျီဃီလီၤ. သးကမၤစၢၤနၤမူနီၢ်နီၢ်လီၤ. ပှၤနီၤ အဝဲန့ၣ်န့ၣ် ဖိသၣ်ဖိဝဲန့ၣ် ကနၢ်ဟူဝဲဒၣ်ကသ့ၣ်တဲအါကဲလီၤ ဝဲ အဝဲဟံးဒီးဝဲတၢ်ညၣ်တပူၤန့ၣ် လဲၤတၢၢ်လီၤဝဲဒၣ်လၢဘီၣ်သိၣ်ကျါန့ၣ် လီၤန့ၣ် အဝဲဟံးဒီးဝဲဒၣ်နီၣ်တပူၤန့ၣ် ဟဲက့ၤတၢၢ်လီၤလၢကသ့ၣ်ကျါန့ၣ် ကသ့ၣ်နာ်က့သူၣ်ဖှံသးညီအီၣ်ဝဲဒၣ်န့ၣ်နီၤ. မ့ၢ်တဲလၢနအီၣ်ဝဲဒၣ်နီၣ်နီၤ အီၣ်နီၣ်လီၤန့ၣ်ပှၤနီၤ မ့ၢ်တဲလၢန့ၣ် ဂ့ၤဆူဘၣ်ဆူလီၤနၤဧၢနီၤ. ကသ့ၣ်ကျါန့ၣ် အဝဲအိၣ်ဒီးဒံးမး ကသ့ၣ်ဝဲကိးယလဲၣ် ကသ့ၣ်အိၣ် ကသ့ၣ်ယူၤကျါန့ၣ်ထံၣ်ဧါ အိၣ်ဒီးဒံးကျါန့ၣ်ထံၣ်ဧါ တၢ်ကျါန့ၣ် ပှၤနီၤ ကသ့ၣ်ကျါန့ၣ် ဝဲဖဲန့ၣ်လီၤန့ၣ် ကသ့ၣ်အီၣ်ဝဲအီၣ်ဝဲအူလီၤန့ၣ် ပှၤဖိသၣ်န့ၣ် အဝဲပ့ၤကြဲးနၤ ပ့ၤဒ့ကြဲးလီၤန့ၣ် အဝဲဆ့ၣ်နီၤ ဆူလီၤခိၣ်ဟီနီၤ ဆိကမိၣ်ဝဲဒၣ် သးဒုးသးမၤစိၤမၤစဲးသးလၢဒုးသးကဘၣ်သံလီၤသၢနီၤ. လီၤန့ၣ်ကသ့ၣ်န့ၣ် နၢ်ဟူဝဲန့ၣ် ဖိသၣ်ဝဲန့ၣ်ဆ့ၣ်နီၤဟီလီၤန့ၣ် ဝဲတဲန့ၣ် ကသ့ၣ်တဲန့ၢ်အီၤန့ၣ် တဘၣ်နီတမံၤဘၣ် သးကမၤစၢၤနၤ လဲၤနုာ်လီၤလၢနခါဝဲတဖျၢၣ်န့ၣ် လၢနထံၣ် အဝဲ ဒီသ့ၣ်နၤသ့ၣ် ဆ့ကူဆ့ကၤလၢထးကျါန့ၣ် လဲၤလဲၤဟံးထီၣ်ကၤထီၣ် ဘျီန့ၣ် ပှၤတကၠိဖိန့ၣ် တၢ်ကလုၢ်ဟဲက့ၤလံနၤဧၢနီၤ. အဝဲထံကစၢ်ဟဲက့ၤနၤ အဝဲတဲဝဲဒၣ်မနၤန့ၣ် သးတဲနၤလၢမၤစိၤမၤစဲးနသးတဂ့ၤန့ၣ် နကဘၣ်သံလီၤ ဝါ ဖဲန့ၣ်န့ၣ် ကသ့ၣ်နၢ်ဟူလီၤ ကသ့ၣ်လူၤတဖိဝဲန့ၣ်န့ၣ်နီၤ လူၤမၢထီၣ်ဖိသၣ်န့ၣ် ကူထီၣ်ကးထီၣ်ဝါ မၤဒီးဒ်ဒီးဒီမူနီၢ်နီၢ်ပှၤ ဒၢးထီၣ်ကသ့ၣ် ကသ့ၣ်ယူၤထီၣ်လၢဒီဖီခိၣ်န့ၣ်လၢ အဝဲ ထံဖီခိၣ်န့ၣ် တမ့ၢ်တဲလၢာ်ဒီး အယူၤထီၣ်လၢခိခိၣ်ဘျီန့ၣ် ကသ့ၣ်တဖိက့ၣ်န့ၣ်နီၤ မ့ၢ်တဲလၢာ်န့ၣ် ကသ့ၣ်တဖိက့ၣ်လီၤန့ၣ်နီၤ တုၤဝဲဒၣ်လၢ စီၤပၤဝ့ၢ်တဝ့ၢ်န့ၣ်နီၤ စီၤပၤဝ့ၢ်တဝ့ၢ်န့ၣ်နီၤ မ့ၢ်တဲလၢာ်အိၣ်ဒီးလၢ အဖိမုၣ်သၢဂၤနၤ ဒိၣ်တၢ်ဂ့ၤဝါသံဒီးနၤ တဲလၢာ်တဂ့ၤ ဖဲန့ၣ်န့ၣ်ဘၣ်လၢ ကစီၤပၤပှၤ ကစီၤပၤပြီတၢ်ဖဲန့ၣ်နၤဧၢ မ့ၢ်တဲလၢာ်န့ၣ် ပှၤနၤ ကသ့ၣ်လဲၤဆှၢဝဲဒၣ်ဖိသၣ်တဂၤန့ၣ် ပှၤလဲၤတုၤလီၤန့ၣ်နၤ ပှၤစီၤပၤဖိမုၣ်တဒါတဂၤန့ၣ်နၤ ကွၢ်ဂ့ၤပသ့ ထံၣ်ဝဲဒၣ်ပိာ်ခွါဖိဂၤန့ၣ် တၢ်တၢ်ပိာ်ခွါဖိဒိၣ်တၢ်ဂ့ၤသးတဆးဝဲလဲၣ် မ့ၢ်အခီၣ်ဆိသူရၢလၢမဲာ်သၣ်ဒီး လီၤအဲၣ်လီၤကွံန့ၣ် မ့ၢ်တဲလၢာ်န့ၣ် ပှၤနီၤ ဖိသၣ်ဝဲလဲၤတုၤလၢစီၤပၤခီၣ်ထံးလီၤန့ၣ် စီၤပၤကွၢ်ဝဲဒၣ် ဝဲနၤနာ်က့ နကဟဲပြီဒၣ်ယၤသု ဒီးသးကွၢ်နၤဒီး နတလီၤဂာ်ပှၤလၢမၤတၢ်ဆူၣ်လဲၣ် နစုဒ့န့ၣ်န့ၣ် အိၣ်ဖျါဝါသံဝါပဲာ်လၢ်ဒီး နၤဒုးနကြၢးလၢလဲၤဒ့န့ၢ်သးဖိမုၣ်ဖီ ဖိမနၤဖိဟဲက့ၤဆှၢန့ၢ်အီၤလၢဂီၤလၢသီလဲၣ် နဒၣ်အံၤ နမၤတၢ်ဃၣ်ဃၢၤဒုးသးဆိကမိၣ်နကျၢၤဘၣ် ပှၤနၤဖဲန့ၣ်န့ၣ်နၤ ဝဲန့ၣ်မၤ စီၤပၤဆိကမိၣ်ယဲန့ၣ် အဝဲမၤယဲန့ၣ်လီၤ. အဝဲဒ့န့ၢ် ဖိသၣ်ဖိဝဲန့ၣ် ဒ့န့ၢ်ဝဲဖီလၢဂီၤလၢသီန့ၣ်နီၤ လဲၤဆှၢန့ၢ်ဝဲကစီၤပၤဖိမုၣ်သၢဂၤန့ၣ်လၢဂီၤလၢသီန့ၣ် ဖိတီစုဖိတဖီတဖီ ပှၤဖဲန့ၣ်န့ၣ်နၤ စီၤပၤဖိမုၣ်သဒါန့ၣ် ကွၢ်ဂ့ၤပသ့ ထံၣ်ဝဲဒၣ်တၢ်ပိာ်ခွါဖိန့ၣ် လီၤကကၠိလီၤကစဲးန့ၣ် မ့ၢ်တဲလၢလၢ ဝါ ကွၢ်ဂ့ၤဒီးပသ့ထံၣ်ဝဲန့ၣ်နီၤ အဲၣ်ဘၣ်ဝဲသးသယုၢ်ဘၣ်ဝဲန့ၣ်နီၤ လီၤမၢ်တစဲးဖိန့ၣ် ဆိကမိၣ်ဝဲဂ့ၢ်လဲၤလိၤန့ၣ် မံန့ၢ်အီၤတဝံၣ်လၢၤဘၣ်န့ၣ် တဲလၢတဂ့ၤ မၤတဘၣ်လၢၤဘၣ်. ပှၤနၤ ပမ့ၢ်တဲတၢ်တနံၤန့ၣ်နၤဧၢ စီၤပၤဖိခွါလၢဃၣ်ဃၢၤခံဂၤနၤ ဟဲဃဲဃဲဒီးက့နၤ ဟဲလီၤန့ၣ်နၤ ဟဲကွၢ်ဂ့ၤဝဲဒၣ် စီၤပၤဖိမုၣ် အဝဲဖီခိၣ်ခံဂၤန့ၣ် စီၤပၤဖိမုၣ်ဝဲၢ်ကိခံဂၤန့ၣ် ကွၢ်အဝဲတၢ် စီၤပၤဖိခွါဖိခံဂၤန့ၣ်န့ၣ် ပှၤကွၢ်ဂ့ၤပသ့ထံၣ်ဝဲဒၣ်န့ၣ်န့ၣ်နီၤ အဝဲစီၤပၤဖိမုၣ်ဝဲၢ်ကိခံဂၤန့ၣ် တဲယၤန့ၣ် ဝါလၢနီၤဒုး တၢ်ပိာ်ခွါဖိဝဲန့ၣ် ကွၢ်ဝဲဒၣ်ဧၢ ပှၤဝဲပှၤဒိၣ်တၢ်ဂ့ၤဒိၣ်တၢ်ဝါဧၢ သးဝဲသးအဲၣ်ဒိးဒိၣ်တၢ်ဂ့ၤဒိၣ်တၢ်ဝါယန့ၣ်န့ၣ်ဧၢနီၤ ဘျီန့ၣ်မ့ၢ်တဘၣ်ဘၣ်နီၤ အဝဲလဲၤတပျၢ်ဝဲဒၣ်ဒီးထံၣ်ဒီးဝဲလၢမၤတဘ့ၣ်န့ၣ် ကွၢ်လီၤပိၢ်န့ၣ် ပှၤနၤသးဝဲနာ်က့ဒိၣ်တၢ်ဂ့ၤသးတဆးယံမးနီၤ တဆိယဘၣ်နီၤ သးဒိၣ်တၢ်ဂ့ၤဒ်သိးဒီး စီၤပၤဖိခံဂၤန့ၣ်လီၤမး ပှၤ ဖဲန့ၣ်အဝဲသးတဆံးဘၣ်နီၤ ပှၤနီၤ ပမ့ၢ်တဲလၢလၢာ်န့ၣ်နီၤ အိၣ်ယံာ်ထီၣ်ယံာ်ထီၣ်လီၤန့ၣ်နီၤ အဝဲ တၢ်ဖိ တၢ်ပိာ်ခွါဖိဝဲန့ၣ်န့ၣ်နၤနီၤ စီၤပၤဖိမုၣ်သဒါန့ၣ် ဟဲဃ့အဲၣ်နၤ ခံဂၤန့ၣ် အဲၣ်ဘၣ်လိာ်သးဒီး မ့ၢ်တဲလၢလၢာ်န့ၣ် မ့ၢ်တဲလၢဖုဒီး အဲၣ်ဘၣ်လိာ်သးဒီးနၤဧၢနီၤ ပှၤမ့ၢ်စီၤပၤဒီးဆိကမိၣ်တၢ်တဘၣ်ဘၣ်နီၤ ပှၤဒီးသးဖိမုၣ်တဂၤလၢအဲၣ်ဘၣ်လၢတၢ်ပိာ်ခွါဖိတဂၤ မ့ၢ်တၢ်ခံဂၤတၢ်အဲၣ်မ့ၢ်မ့ၢ်နီၢ်ကီၢ်ယၤနၤ သးဖိမုၣ်ဒီးတအဲၣ်ဟးအဲၣ်ကြီဘၣ်ဝဲယဲဒီး သးဖိမုၣ်အဲၣ်တပျုၤထုးပသ့ၣ်တၢ်တဂၤ မ့ၢ်မ့ၢ်တၢ်ယၤ တၢ်အံၤ တၢ်ဒီးတၢ်ပိာ်ခွါဖိနာ်က့မ့ၢ်ကွၢ်လၢလၢာ်န့ၣ် ပှၤဒိၣ်တၢ်ဂ့ၤကဲ ပှၤမုၣ်ကနီၤဖိလၢတဃၣ်ဃၢၤန့ၣ် ကွၢ်ဂ့ၤကဲ ပှၤနၤဖဲန့ၣ်န့ၣ် ပမ့ၢ်တဲလၢလၢာ်န့ၣ် အဝဲ ပှၤကမၤ ပှၤကဖျီဝဲသ့ၣ်သ့ မ့ၢ်တဲလၢာ်န့ၣ် ပှၤဖဲဖဲန့ၣ် ဟူထီၣ်သါလီၤလၢ စီၤပၤဖိမုၣ်န့ၣ်နၤ ကဖျီသးဒီးဖိသၣ်ခွါဖိတဂၤလီၤနီၤ ဖဲန့ၣ် ပှၤကမၢကမၣ်နၤတၢ်ဒီး စီၤပၤဖိမုၣ်သၢဂၤန့ၣ် တၢ်ဒိၣ်တၢ်ဂ့ၤသၢဂၤလၢာ်လၢာ်ဒီး တဒါတဂၤန့ၣ် ဒိၣ်တၢ်ဂ့ၤကတၢၢ်လဲၣ် မ့ၢ်တဲလၢလၢာ်န့ၣ် ဒိၣ်တၢ်ဂ့ၤသးတဆးဘၣ် ပှၤဖဲန့ၣ် ပှၤဟဲဒီဒူၣ်ဒီထၢနၤဧၢနီၤ လၢအကျဲန့ၣ် ပာ်ဒီးအဝဲဒၣ်ဒီးတၢ် အဝဲဖိသၣ်ဖိတဂၤန့ၣ် မိၢ်ပၢ်ယဲနၤ တသ့ၣ်ညါလိာ်သး ဆိကမိၣ်ဝဲတၢ်ဖိသၣ်တဂၤ မတဂၤလဲၣ် ဖျီသးပှၤအဲၣ်ဒိးထံၣ်ယဲထံၣ်ဧါ လၢအကျါန့ၣ် အမိၢ်ပၢ်သ့ၣ်ဒီး ဒီပုၢ်ဝဲၢ်သ့ၣ်ဟဲယဲနၤ မ့ၢ်တဲလၢာ်န့ၣ် ပှၤနီၤသ့ၣ်ညါလိာ်သးဘၣ်နၤ တၢ်တသ့ၣ်ညါတၢ်အဝဲ ဖိခွါလၢလၢတၢ်လၢထံခါလၢ်တဂၤ တၢ်ဒိၣ်ထီၣ်န့ၢ် 15 နံၣ် 16 နံၣ်လီၤ မၤန့ၢ်ဖးယံာ်လီၤ တၢ်တထံၣ်ဘၣ်မဲာ်သူမဲာ်သၣ်ဒီး တသ့ၣ်ညါဝဲဘၣ်ထံၣ်ဧါ ကသ့ၣ်ညါလီၤက့ၤသးဒ်လဲၣ်န့ၣ်နီၤ အဝဲ ထံကစၢ်န့ၣ်နီၤ ဟဲထီၣ်လၢထံကလါန့ၣ် ပှၤဝဲကိၢ်လိာ်ထီၣ်ဒၣ်နီၤ ကဟဲမၤသံဝဲဖိသၣ်န့ၣ် ပှၤနီၤ ဖဲအဝဲဟဲထီၣ်ခါန့ၣ်နီၤ ထိၣ်လီၤကဲထီၣ်က့ၤသးလၢပှၤကညီနီၤ မ့ၢ်တဲလၢလၢန့ၣ် ထိၣ်လီၤကဲထီၣ်က့ၤသးလၢပှၤကညီဘျီန့ၣ်နီၤ ဟဲထံၣ်ဝဲဒၣ်န့ၣ်န့ၣ်နီၤ ဖိသၣ်တဂၤနၤဧၢ အဝဲကဖျီသးန့ၣ်နီၤ ထံကစၢ်န့ၣ်ကွၢ်ဒီး ဒီးကဲထီၣ်ပှၤကညီဒီး အဲၣ်ဒိးအိၣ်ဒီးဖိတမါညါဒီး ဖဲန့ၣ် အဝဲသူၣ်လီၤသးလီၤနီၤ ကွၢ်ဒီးပှၤခံဂၤန့ၣ် ဒိၣ်တၢ်ဂ့ၤဒိၣ်တၢ်ဝါနီၤ ကဖျီသးန့ၣ်နီၤ ဖဲန့ၣ်န့ၣ် ထံကစၢ်တဂၤန့ၣ်န့ၣ်နီၤ အဝဲကွၢ်ဝဲဒီးသူၣ်ကညီၤသးကညီၤ အဝဲသူၣ်လီၤသးလီၤ ဝဲဖဲန့ၣ်ကမၤသံဝဲဒီးမၤဝဲသံဝဲတလီၢ်လၢၤဘၣ်နီၤ ပမ့ၢ်တဲလၢလၢန့ၣ်နီၤ အဝဲတဲဖျါက့ၤတၢ်ဂ့ၢ်တၢ်ကျိၤလဲၤထီၣ်လၢတၢ်မဲာ်ညါန့ၣ်ပှၤနီၤ ဖိသၣ်ဖိန့ၣ်သ့ၣ်ညါဝဲလီၤမး တၢ်လၢအဝဲကဲထံကစၢ်န့ၣ် အဝဲတၢ် အဝဲကွၢ်ဝဲန့ၣ်သ့ၣ်ညါလီၤနီၤ ပှၤနီၤ ပှၤပျံၤဘၣ်ဝဲကဲ ဖိသၣ်ဖိန့ၣ်ပျံၤဘၣ်ဝဲထံကစၢ်န့ၣ်နီၤ ပှၤတၢ်မၤထံကစၢ်န့ၣ် လဲၤထီၣ်လၢတၢ်မဲာ်ညါန့ၣ်ဘျီ ထံကစၢ်တဲအီၤ တဲပျးန့ၢ်ပှၤကမျၢၢ်ဖိခဲလၢာ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲသးကဲန့ၣ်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  ပှၤနၤဧၢ နၤဖဲန့ၣ် ဖိသၣ်ဖိမိၢ်ပၢ်န့ၣ် ပှၤဧၢ ဖုးပျီၢ်သံပျီၢ်ဂီၤဘၣ်သးန့ၣ်နီၤ အိ သးဖိခွါလၢတၢ်န့ၣ် ဒီးဖဲန့ၣ်န့ၣ်နၤဧၢနၤ စီၤပၤန့ၣ် တၢ်ကမၢကမၣ် မ့ၢ်တၢ်ဂ့ၢ်တၢ်ကျိၤမနုၤလဲၣ် သုတၢ်ခါဒုးဝဲဘံဘူကယၤပာ်ဒီးပှၤစီၤပၤဖဲန့ၣ်နာ်က့နၤဧၢနီၤ ပှၤသူၣ်ဖှံသးညီ ပှၤဒဲစုပီၢ်ခီၣ် စီၤပၤနာ်က့ ဖုတဲာ်ဒီးခံကယၤပာ်အံၤလီၤနၤဧၢ လီၤဖိဒံဖိသၣ်အံၤလီၤနၤ မ့ၢ်တဲလၢန့ၣ် စီၤပၤန့ၣ်တၢ်လီၤသငဲဘျးလၢလံ ပှၤနၤကွၢ်နၤပၢ်နၤ ပမ့ၢ်တဲလၢလၢဖဲန့ၣ်န့ၣ် ပှၤဒီပှၤမိၢ်ပှၤပၢ် တထံၣ်ဘၣ်ဒီးအဖိဘၣ်ယံာ်လံဘျီနၤ ပှၤဖဲန့ၣ်န့ၣ် မ့ၢ်တဲလၢလၢန့ၣ် ပှၤကွၢ်ဒီးပှၤဟီၣ်ပှၤယဲၢ်လီၤနၤ ပှၤလီၤသးကညီၤယဲၢ် ပှၤတထံၣ်ဘၣ်ပှၤဖိယံာ်လီၤ ပှၤထံၣ်လိာ်သးလီၤ ပှၤစံၣ်ပာ်ဖီဟုလိာ်သးကဲန့ၣ်န့ၣ် မ့ၢ်တဲလၢလၢန့ၣ် ပှၤနၤဖဲန့ၣ်န့ၣ် စီၤပၤန့ၣ်ကွၢ်ဒီးကသူၣ်ဖှံသးညီဟီၣ်ညါန့ၣ်နီၤ မ့ၢ်တဲလၢန့ၣ် တၢ်ဝဲတၢ်သးခုဒိၣ်ကတၢၢ်လၢသးတၢ်အိၣ်မူပူၤလီၤ စီၤပၤတဲန့ၣ် ပှၤနၤဖဲန့ၣ်န့ၣ် တၢ်ဒီမိၢ်ဝၤခံဂၤန့ၣ်ထံၣ်လီၤဒီးဖိလီၤန့ၣ် သူၣ်ဖှံသးညီဝဲသးတဆိကမိၣ်ဝဲသးလဲၤလုၢ်ထီၣ်သးဖိလီၤ သးဖိသံသဒၣ်ယဲန့ၣ်နၤ လီၢ်ခံလီၤန့ၣ် ပှၤ တၢ်ဖိသၣ်က့ၤထံၣ်လိာ်သးဒီးမိၢ်ဘျီန့ၣ် သူၣ်ဖှံသးညီနၤဧၢ ဖိခွါကဲထီၣ်ကစီၤပၤယဲနၤဧၢ နၤဖဲန့ၣ်န့ၣ် ထူဒိၣ် ကဲဒိၣ်ထီၣ် ထူတီၤထီၣ်နီၤ မ့ၢ်တဲလၢန့ၣ် နတအိၣ်ဘၣ်လၢတၢ်ဖိတနးပူၤလၢၤဘၣ်နၤ တၢ်ဒီမိၢ်ဝၤခံဂၤန့ၣ် ထံၣ်လၢဖိခွါကဲထီၣ်ကစီၤပၤလီၤဒီး အဖိခွါနာ်က့မၤန့ၢ်အီၤမူးမူးနီၢ်နီၢ်န့ၣ် မ့ၢ်တဲလၢလၢန့ၣ်နီၤ ဟံၣ်ဖိဃီဖိဒိၣ်ကဲထီၣ်က့ၤဝဲဒၣ်ပှၤကဲဒိၣ်ထူတီၤန့ၣ်နီၤ အီလၢလၢလီၢ်လီၢ်နၤဧၢ ဒီးဒ့မုၣ်ဒ့ဖိ ဒီးမိၢ်ဒီးပၢ်အီဝဲဒၣ်တဟံၣ်ဒီတဖျၢၣ်န့ၣ် မ့ၢ်တဲလၢန့ၣ် နီၤ တၢ်ဃဲၤပူန့ၣ်လဲၤဝဲဒၣ်ဆီဆီဆီကဲန့ၣ်န့ၣ် တုၤလၢကတၢၢ်ဒိၣ် အဝဲဖျီသးဝံၤ နီၤ သူၣ်ထီၣ်ဟံၣ်ဖိဃီဖိမုာ်မုာ်ခုၣ်ခုၣ်န့ၣ် အိၣ်သကိးဝဲဒၣ်ဝဲန့ၣ် တၢ်ဖှဲးန့ၣ်နီၤ ထံကစၢ်နာ်က့သူၣ်ဖှံသးညီနၤ နီၤ ကဲသးကဲန့ၣ်နီၤ လၢလီၢ်ခံန့ၣ် ကဲထီၣ်က့ၤဝဲတၢ်သူၣ်ဖှံသးညီတပူၤဃီ အဲၣ်လီၤကွံလိာ်သးဒီပုၢ်ဒီဝဲၢ် ခဲလၢာ်ခဲဆ့ဒီးမိၢ်ဒီးပၢ်ဧၢ ဒီးစီၤပံစီၤပၤခဲလၢာ်နီၤ ပူဖိဝဲဒၣ်နီၤ ကတၢၢ်ဖဲလီၤနီၤ အဃိန့ၣ် မ့ၢ်သုကနၣ်မုာ်အီၤဒီးမုာ်အီၤဒ်န့ၣ်နီၤ သု comment ဒီး သုကဟ့ၣ်ဘၣ်ယၤတၢ် သံကွၢ်ထီၣ်တၢ်သ့လီၤနီၤ. သုကနၣ်မုာ်မုာ်ဒီးသု like သ့နီၤ. လၢလီၢ်ခံတၢ်ဃဲၤပူဖိတကဟဲထီၣ်ဒီဒူၣ်ဒဲး sorry လီၤနီၤ. ဖဲအံၤလီၤမၢ်န့ၢ်နီၤ တနွံဖဲအံၤတချုးတဒးဘၣ်ပှၤ တၢ်ဖံးတၢ်မၤအါအိၣ်လၢကီၢ်ပယီၤဝဲန့ၣ်သ့ၣ်ညါလီၤဒီးတၢ်ဒုးတၢ်ယၤဧၢ ဒီး ဘၣ်ကနၣ်ထံလ့ထံ ဘၣ်ကနၣ်လ့ထံလ့ထံ မ့ၢ်မတၤဒုးကဲထီၣ် မတၤဒုးကဲထီၣ်နီၤ. အဃိန့ၣ် နၢ်ပၢၢ်ဘၣ်ယၤန့ၣ်တက့ၢ်နီၤ. မ့ၢ်သ့မ့ၢ်ဘၣ်ဒီးဟ့ၣ်ဂံၢ်ဟ့ၣ်ဘါလိာ်သးမ့ၢ်အါ ခါဆူညါဒီးပကတဲအါထီၣ်တၢ်ဃဲၤပူန့ၣ်နီၤ. ခဲခဲဒုးဒီး ပပှၤကလုာ်လၢတၢ်ကီတၢ်ခဲပူၤဒုး ပကြၢးအိၣ်ဒီးတၢ်မၤစၢၤလိာ်သးနီၤ. ပသုတအိၣ်ဒီးလၢတဂၤလီၢ်တဂၤလီၢ်တဂ့ၤ ပကမၤစၢၤလိာ်သးလၢအဂ့ၤကတၢၢ်န့ၣ်လီၤနီၤ. တၢ်ဘျုးတၢ်ဖှိၣ်ကိးဂၤဒဲး တၢ်ဘျုး. လဲၤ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  လၢကက့ၤယွၤအီၣ်မၤလီၤ.